FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးသုလၢ ဘၣ်ဃးဒီးဖုကဆီထၣ်, ဖုကဆီထၣ်နီၤနီၤ. တၢ်တကူးဒုးကဲဒၣ် 34 ကူး, တၢ် 34 ကူးန့ၣ် ဖျါဘၣ်ဃးလၢ အဝဲဒၣ်ကၠီဝါ ကၠီဖုခီၣ် ကၠီဆီဖါဃၢၤအဂ့ၢ်အကျိၤတနီၤ, တၢ်တကူးဒီးကဖျါဃုာ်ဒီးဖုကဆီထံအဂ့ၢ်တကုာ်ဖိ. အဃိန့ၣ် တၢ် 34 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနီၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ် တၢ်တဲကၠီဝါတဂၤ ကၠီဖုခီၣ်တဂၤ ကၠီဆီဖါဃၢၤ ဒီးဖါတိၢ်ပျိဒီးတပျၢ်ကျဲနီၤ, အဝဲသ့ၣ်သ့ၣ်သၢဂၤလွံၢ်ဂၤယဲၢ်န့ၣ် တၢ်တဲထွဲဒၣ်ဖဲသဝီဃၢၤလီၤဒုး ဖျီဒီးဆူညါနၤ, လဲၤလဲၤကန့ၣ်တပျၢ်ဖိန့ၣ် တၢ်တဲလၢတၢ်မဲာ်ညါန့ၣ် တၢ်ပိာ်ခွါဖိဒီးတဂၤက့ၤ ကဘၣ်နံၣ် 20 ဘျဲၣ်ဘျဲၣ် တခွ့တခွါပုၢ်တဂၤဝဲၢ်တဂၤလီၤ. တၢ်မဲာ်ညါဘီၣ်န့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် ဖးဒိၣ်ညါ အဝဲသ့ၣ်သ့ၣ်န့ၣ် တၢ်တဲလဲၤဘူးဒီး ဘူးဒီးထံၣ်အပုၢ်ဒဲးန့ၣ် ဟဲတုၤလီၤ ဖျီပုၢ်ဒဲး, လဲၤဘျီတၢ်တဲအီၤကၠီဒဲး, ဟးယလဲၤတၢ်တဲအီၤကၠီ, ဝဲဒီးတၢ်အံၤဒီးသုကလဲၤကက့ၤဒီးဖဲလဲၣ်နၤ. ကၠီဝါ ကၠီဖုခီၣ် ကၠီဆီဖါဃၢၤန့ၣ် တၢ်တဲအီၤ ပုၢ်ဒဲး ပလဲၤတုၤအံၤ ပက့ၤတုၤန့ၣ် ပလဲၤတုၤန့ၣ် မံတုၤန့ၣ်လီၤ တၢ်တဲအီၤကၠီဒဲး. တၢ်မၤဖဲမဟါကီးတဟါခံဟါဒီး ပဟဲဘူးအိၣ်သးဖဲဒူသဝီတဖျၢၣ်အံၤ, အံၤဒီးပကဘၣ်ဖျိးဒီးဆူမဲာ်ညါလီၤ. တၢ်လၢကဲဒၣ်မိၤဆိအံၤန့ၣ် ကွၢ်ဖ့ၣ်ခိၣ်တိၢ်နီၣ်ကနၢလီၤ လဲၤတတ့ၢ်လီၤ တၢ်တဲအီၤပုၢ်ဒဲး. အပှၤတၢ်တဲအီၤကၠီ, နသုလွံၢ်ဂၤယဲၢ်သုကဲမိၤဆိ တၢ်တဲအီၤ. ကဲမိၤဆိမးဘၣ်လီၤပုၢ်ဒဲး ဘၣ်မံၤမံၤအီၤ. အပှၤနၤ တၢ်တဲအီၤကၠီ, ခါခါဒ်သးလိၣ်ဝဲတၢ်မၤစၢၤနၤ တၢ်တဲအီၤ. ကၠီဝါတဲအီၤလိၣ်မတၤဒုးတၢ်မၤစၢၤလဲၣ် နကဲတဲပၠးသ့ကၠီန့ၣ် ကၠီဒုးမၤစၢၤမ့ၢ်သ့ဒီး ကၠီကမၤစၢၤနၤ. တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီဒုးတထဲန့ၣ်တၢ်ဘၣ် တၢ်တဲအီၤကၠီဒဲး. တၢ်တဲအီၤကၠီ ဘၣ်ဆၣ်သနာ်က့ဒီး လၢသဝီလၢအယံၤန့ၣ် ဒီးသဝီအိၣ်ဝဲဒၣ်တဖျၢၣ်, ဖဲသဝီတဖျၢၣ်ပူၤန့ၣ် တၢ်တဲအိၣ်ဒီးဖုသးပှၢ်တဂၤ, ဖုသးပှၢ်န့ၣ်ဂဲၤတၢ်အူတၢ်ပီဆူၣ်မးတဝဲဒၣ် အဃိန့ၣ် ပှၤဘၣ်ပျံၤဘၣ်ဖုးအီၤ, မ့ၢ်ဘၣ်သးအူသံဝဲညီ အူသံဝဲညီလီၤ ပှၤတဂၤန့ၣ်. အဃိန့ၣ် ပှၤဒူပတဝီပူၤဒီး ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်, ပှၤတဲဆၢပှၤမၤဆၢတဘူၣ်တၢ်နီတမံၤဘၣ်. အဃိန့ၣ်ဒီး ဒ်လဲၣ်ဒ်လဲၣ်သုယဲၢ်ဂၤဒုး လဲၤမၤစၢၤဘၣ်ပှၤဒူပတဝီဖိလၢန့ၣ်ထံၣ်မး တၢ်တဲအီၤကၠီ. ကၠီဝါန့ၣ်ကနၣ်ဃီၤဃဲဃဲ, ဒီးသ့ၣ်ညါတၢ်လၢကဲဒၣ်မိၤဆိဒီးပှၤလိၣ်တၢ်မၤစၢၤဒီး မၤစၢၤမ့ၢ်သ့ဒီးမၤစၢၤမး, ဒီးတၢ်တဲအီၤပုၢ်ဒဲး သဝီဖျၢၣ်န့ၣ် အိၣ်ဖးယံၤဖိညါယၤ သဝီဒုးအိၣ်ဖးယံၤညါ တၢ်တဲအီၤကၠီ ကဘၣ်လဲၤခီဂာ်ပှၤသဝီဒုးအိၣ်တဖျၢၣ်ခံဖျၢၣ်ညါက့ၤ, အဃိန့ၣ်ဒုးကဘၣ်လဲၤဒုးတဘျုးနံၤဘျုးသီညါ, ဒ်လဲၣ်ဒ်လဲၣ်ဒီး အါတိၢ်အါနၢ်မနုၤသုယ့ၣ် ကီသူၣ်ကီသးတၢ်မး တၢ်တဲအီၤကၠီ. တဘၣ်နီတမံၤ တဘၣ်နီတမံၤပုၢ်ဒဲး, ကဲမ့ၢ်မံၤမံၤမံၤဒီး ဖျိးထီၣ်ဝဲ ကဲ ဘၣ်က့ၤကျဲဖဲလဲၣ်ဘူးလီၤ က့ၤနၤတၢ်မဲာ်ညါ ပကက့ၤပၠးနခံနီၤ တၢ်တဲအီၤ. တဲကတၢၢ်န့ၣ် ပုၢ်ဒဲးန့ၣ် လဲၤဝဲတၢ်မဲာ်ညါန့ၣ်, တၢ်တဲမ့ၢ်ဘၣ်ဃးလၢကၠီဝါ ကၠီဖုခီၣ် ကၠီဆီဖါဃၢၤန့ၣ် အဝဲသ့ၣ်သ့ၣ်န့ၣ် အိၣ်ဒၣ်သဝီတဖျၢၣ်န့ၣ် အသီဆ့ကၤဒုးလီၤတိၢ်လီၤဆီစဲးဖိ, ပှၤကညီဒုး ပကတဲမး ကညီဒုးကညီတကလုာ်ဃီ, ဘၣ်ဆၣ်သနာ်က့န့ၣ် သီဆ့ကူဆ့ကၤန့ၣ် ပကတဲမးတနီၤဒဲးကံၣ်ဒဲးဝဲကလီၤတိၢ်လီၤဆီကအိၣ်တစဲးဖိတမှဲးဖိယါဒီး အဃိန့ၣ် ကၠီဝါ ကၠီဖုခီၣ် ကၠီဆီဖါဃၢၤန့ၣ် အဝဲသီဒီးဝဲတမျိုး, လၢဖါတိၢ်ပျိဒီးတပျၢ်ကျဲန့ၣ် အဝဲသီဒီးဝဲတမျိုး, လၢပုၢ်ဒဲးန့ၣ် အဝဲသီဒီးဝဲတမျိုးဒီး တၢ်မၤအမျိုးဒုးဒ်လဲၣ်တကလုာ်ဒ်တနၢ်ပၢၢ်ယဲဘၣ်, တၢ်မၤတဲဝဲက့န့ၣ်ဒီး ယတဲပၠးဝဲခံယဲန့ၣ်က့လီၤ. အဃိန့ၣ် ယကဲထီၣ်ပှၤကညီသ့ၣ် ယတနၢ်ပၢၢ်ကညီလုၢ်လၢ်ထူသနူခဲလၢာ်ဘၣ်ယါန့ၣ်, နၢ်ပၢၢ်တၢ်တစဲးဖိတမှဲးဖိလီၤ. ပှၤခဲန့ၣ်တဘျီန့ၣ် အဝဲသ့ၣ်ယဲၢ်န့ၣ် လူၤပၠးထီၣ်ပုၢ်ဒဲးဒီးနခံန့ၣ် လဲၤဝဲဒၣ်န့ၣ် ပှၤတၢ်တွဲဖါပျဲၢ်န့ၣ် လဲၤတလဲၤ လဲၤတလဲၤ လဲၤတလဲၤန့ၣ် ပှၤလဲၤညါဒီဒီနံၤမုၢ်ထိၣ်န့ၣ် လဲၤထီၣ်တုၤလၢတၢ်လူၢ်ဖးဒိၣ်တလူၢ်န့ၣ်နၤ. ပှၤထီၣ်တုၤလၢတၢ်လူၢ်ဖးဒိၣ်လၢကွၢ်ကၠိဒီးတၢ်လၢ အန့ၣ်တၢ်လူၢ်တၢ်တြီၤန့ၣ် ဖျါညါတလူၢ် တလူၢ်တလူၢ်ဒီးကစၢၢ်ကလိသ့ၣ်ဖိဝၣ်ဖိန့ၣ် ပှၤနကွၢ်ဒုးဆူခဲဂ့ၤပှၤတလီၤနၤ. ကဲကၠီဝါကွၢ်တၢ်ကလံၤကျါ အထံဖိနိဖိသ့ၣ်လၢာ်က့လံမး. ကဲတၢ်တဲအီၤပုၢ်ဒဲး မုၢ်ထူၣ်ဒီးမုၢ်ထူၣ်လံနၤဧၢ, တၢ်မၤဒုး ပလဲၤလီၤဖီအီၣ်တ့ၤအီၣ်တၢ်လၢအံၤ ထံကျိဖးလၢ်လဲၣ်န့ၣ်မး ကနၣ်လၢထံယွၤလီၤသီၣ်ဒ်ထံဖိကျိအိၣ်ဖဲန့ၣ်တဘိနၤ, ပကမၤတၢ်ပၢလၢ်ဖဲန့ၣ်တကုာ်ဒီး ကကုာ်ဒီးဖီအီၣ်မ့ၤဖီအီၣ်ထံ အီၣ်မ့ၤအီထံဝံၤထံဖိနိဖိတအိၣ်တစ့တဖံဘၣ်, ပကလဲၤဖီအီၣ်တ့ၤအီၣ်လၢထံနၤဝါ တဲကတၢၢ်န့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ် လီၤဒီးကစၢၢ်နၤ, လီၤဒီးလီၤ လီၤလီၤတုၤလီၤဖဲထံကျိကၢၢ်နံၤလီၤဒီး ဖဲတၢ်ခီၣ်ထံးန့ၣ် အိၣ်ဒီးထံဖိကျိဖိတဘိ, တဘျီန့ၣ် အဝဲသ့ၣ်န့ၣ် လဲၤကွၢ်ကဲ ကၠီဝါတဲအီၤ, တၢ်တဲအီၤပုၢ်ဒဲး ကၠီကၠီဖါဃုာ်, ကွၢ်ကျဲၤနမူဒါနသ့ၣ်ညါလီၤမ့ၢ်ဧါ တၢ်တဲအီၤကၠီဒဲး, အါ ပြးလဲၣ်တၢ်တဲအီၤကၠီ ကိၢ်ရ့ၣ်ကိၢ်ရ့ၣ် ဘၣ်ဃးလၢဖီတ့ၤအီၣ်တၢ်ဒ်ထံဆးတဝဲ ပှၤနၤ, တဘျီန့ၣ် အဝဲသ့ၣ်န့ၣ် ဖီအီၣ်ဝဲတ့ၤအီၣ်ဝဲတၢ်န့ၣ်, ဖီတ့ၤအီၣ်တၢ်ဝံၤလီၤဒီး အီၣ်သကိးဝဲမ့ၤဖိထံဖိဒီးဖျီကဒီးဆူညါနၤ, တဘျီန့ၣ် အဝဲလဲၤဒီးဝဲန့ၣ် လဲၤတလဲၤ လွဲတလွဲ လွဲတလွဲနၤ, ခဲန့ၣ်မုၢ်ကဘၣ်လီၤ 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လံ. ကွၢ်ကၠိဒၣ်ပှၤဒူဖိတဝီဖိဒီး ပှၤဖျါဒီးဖျါထီၣ်လံနၤ, တၢ်မၤမ့ၢ်လဲၤဘၣ်ဖုးဒီးမုၢ်ဟါန့ၣ်ကျဲတၢ်ဘၢၣ်စၢၤလီၤ. ဘၣ်ဆၣ်သနာ်က့ဒီး ခါခါဒီးမုၢ်ဃ့ၢ်လီၤ 3 နၣ်ရံၣ်, ဒီးပတဲမးဒီးကစၢၢ်ကလိဒီးသ့ၣ်ဖိဝၣ်ဖိယဲန့ၣ် ကကုဒီးမုၢ်ကဟါဆိ, ကၠီဝါတဲကဲပုၢ်ဒ့, ကနၣ်လဲၣ်ကီးဒဲး တၢ်ဒဲးအခွါသ့ၣ်, ပှၤအံၤဒီးမုၢ်ဘၣ်လီၤန့ၢ်ဝဲဖးထီလံနၤ, မ့ၢ်ဆဲးလဲၤဆူညါဒီးဆဲးလဲၤသ့, တမ့ၢ်တၢ်တဟါညါဒီး ပကဃုပာ်တၢ်အိၣ်ဆိးအလီၢ်တထံၣ်, ပကမံတ့ၢ်ဖဲတနၤ ခဲမုၢ်ဆ့ၣ်မး, ပလဲၤဒ်ဆိကမိၣ်ဒီးတချုးမုၢ်ထူၣ်ဘၣ်ဒီး လဲၤကတုၤလၢပှၤသဝီတဖျၢၣ်န့ၣ်, ကဲကဲ ဒ်လဲၣ်ဒ်လဲၣ်ဒီး ပကဟးဃုကွၢ်သ့ၣ်လၢအဘၣ်ဂီၢ်နီတခိၣ်နၤ. တဘျီန့ၣ်ဟးလူၤစၢ်ကွၢ်တၢ်ယၢ်ခီ, ယၢ်ခီယၢ်ခီနၤ, တဖျၢၣ်ဖိန့ၣ်လဲၤဃုာ်လၢတၢ်လီၢ်လီၤပျီဖဲန့ၣ်တကွဲးန့ၣ်, အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤ တဒိၣ်ဘၣ်တဆံးဘၣ်. တဘျီန့ၣ် အဝဲသ့ၣ်န့ၣ်လဲၤကျီန့ၢ်ဝဲသ့ၣ်ဖိဝၣ်ဖိဟဲက့ၤတုၤပာ်ပူၤကွၢ်ယၢၤလၢအယၢၤလံ, တဘျီနးထီၣ်တ့ယၤထီၣ်တ့နၤ, တ့ဒဲဖိကၠီန့ၣ်ဖးဒိၣ်တဖျၢၣ်, ဒီးလၢအိၣ်ဝဲဃုာ်န့ၣ်ကလံၤကလၢလီၤနၤ. ပှၢ်တ့ဒဲဖိကၠီဖးဒိၣ်တဖျၢၣ်ဝံၤလီၤဒီး မ့မ့ၢ်လၢအဝဲဒၣ်ကၠီကၠီဖါဃုာ်ဒီး ပှၢ်ဖီအီၣ်တ့ၤအီၣ်တၢ်ဒီးနၢမူနၢဆှီလံနၤ. တၢ်မၤအိၣ်နၢမူနၢဆှီဒီး အိၣ်ဝဲမၤဖဲတၢ်တိၢ်တၢ်ဂ့ၤ ဒီးတၢ်ဒိးတၢ်လၣ်ဖဲန့ၣ်တစဲးဖိတမှဲးဖိဟ့ၣ်ကၠီၣ်ထံ, တၢ်မၤကၠီဝါန့ၣ် ဘၣ်သးအီၣ်လၢတၢ်ဖံးတၢ်ညၣ်နၤ. တဲဝဲကဲပုၢ်ဒ့, အံၤဒ်ပှၤနၤ ပခံဂၤသၢဂၤဒီး ပကဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤနီတဘျီဧါ, မ့ၢ်တၢ်လီၤတိၢ်လီၤဆီအိၣ်မ့မ့ၢ်ယၤဒီးတၢ်ဒူတၢ်ကိးန့ၣ်, မ့ၢ်အိၣ်ဟီဒီး ပအိၣ်လၢတၢ်ပလီၢ်ပဒီ မ့ၢ်တအိၣ်ဘၣ်နီတမံၤဘၣ်, တၢ်မၤဟးလူၤစၢ်ကွၢ်တၢ်မ့ၢ်ထံၣ်တၢ်ဟိတၢ်ဃီဒီး ခးနီတဒုကၠီဒဲး တဒုဘၣ်လီၤ. ကၠီဝါကၠီဖုခီၣ် ဒီးဖဲန့ၣ်တဂၤခံဂၤန့ၣ် တီၢ်ပြၢ်သးလဲၤစၢ်ကွၢ်ဖဲတၢ်ကိၢ်တၢ်ဃၢၤန့ၣ်, လဲၤစၢ်ကွၢ်တၢ်ယၢ်ခီ, ယၢ်ခီယၢ်ခီ ဒ့ယံာ်ဒ့ယံာ်ထီၣ်, ဒ့ယံာ်ဒ့ယံာ်ထီၣ်နၤ. ကၠီဖုခီၣ်န့ၣ် တၢ်တွဲလဲၤတရၢတၢ်တီၤန့ၣ် ဘၣ်ဒီးလၢတၢ်လီၢ်ဖဲန့ၣ် မၤသးကၠူကၠီကၠူကၠီကယီကယီယဲနၤ. တကၠိဖိန့ၣ် လဲၤတုၤဖဲသ့ၣ်ဖးဒိၣ်တခိၣ်အခီၣ်ထံးလီၤ နၢ်ဟူလၢယနံၤတၢ်အီၣ်တၢ်သီၣ်န့ၣ် ဝဲကနၣ်ထံအမံၤမတၤဒုးအီၣ်တၢ်သီၣ်တမံၤလဲၣ်. တဘျီလဲၤဝဲကိညိ, ကိညိ, ကိညိဘူးထီၣ်ဘူးထီၣ်ကွၢ်ကၠိဝဲလၢ အယန့ၣ်ထံၣ်လၢပှၤကညီရၤနၤ. တၢ်တဂၤန့ၣ်ဒ်ခိၣ်သၣ်ဃံဖုရူမနၤဖုရူ, အတၢ်ကူဝဲနံၤအထၢကူဧါ နကွၢ်နတယၤတဘၣ်လၢ လီၢ်လံၤဖီဃးတၢ်တွဲညါပြံညါပြဲလံ. အဆ့ကူဆ့ကၤဒုးတအိၣ်ဘၣ် အဖျါညၣ်ဃ့ၤသံပဲၣ်ညီန့ၣ်, အခိၣ်သၣ်ဃံဆူၣ်အီၤဒုးရၤလီၤဝဲဒၣ်ကဲပှၤပျုၢ်ဝဲတပံၤဘၣ်န့ၣ်, အတၢ်ကွၢ်ဒီး ကၠီဖုခီၣ်န့ၣ် ကွၢ်ဃီဒီး မတဂၤဂၤန့ၣ် မ့ၢ်ပိာ်မုၣ်အပိာ်ခွါတယာ်က့ၤတဘၣ်လဲၣ်. တၢ်တၢ်ဆ့ၣ်နီၤလၢချၢဃံတပၤ တၢ်တဃၣ်ခိၣ်လိၤလၢအိၣ်ယံၤဘၣ်. တဘျီန့ၣ်ကွၢ်ကၠိဃီန့ၣ် ထံၣ်ဝဲတၢ်အီၣ်ဝဲဒၣ်ထိးမံၤတဒုန့ၣ်ဒုးတပြံၤတမံၤဘၣ်. အီၣ်ဝဲန့ၣ်အီၣ်ဝဲသံသိဒိၣ် တၢ်လီၤဂာ်ဒ်သိးတၢ်ဝံၣ်တၢ်ဘဲဘၣ်နၤဧၢ. အီၣ်တဖျၢၣ်ပူၤလီၤဒုး ပှၤကၠီဖုခီၣ်တကနၣ်လိာ်ညါဘၣ် ဒ်လဲၣ်ဒ်တအဲၣ်ဒိးမၤတၢ်ဒံးဘၣ် ကက့ၤတဲကျၢၤဆၢဝဲဆၢသမူသကိးပုၢ်ဝဲၢ်ဒံး. တဘျီန့ၣ်ကၠီဖုခီၣ်န့ၣ် ဟဲက့ၤ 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 ဟဲက့ၤတုၤဖဲသ့ၣ်ခီၣ်ထံးလီၤဒုး ဒ်န့ၣ်တဖုန့ၣ်အိၣ်ခိးလီၤခိၣ်ဒုးဒီး ဖျီတၢ်တဲအီၤဖုဒ့ အါဒၣ်လီၤမၢ်ပ့ၤဒီးဘၣ်ဂီၢ်ယၤနၤဟါ. အိၣ်အဘၣ်ဂီၢ်ဘၣ်တၢ်တဲအီၤကၠီ လၢဃုတၢ်ဖိတၢ်လံၤ ထံၣ်တၢ်မံၤညါ လၢနသုမး သုတတိၢ်နီတမံၤအီၤ. ကၠီဝါဒီးလၢန့ၣ်တဂၤတကိးတဂၤခံဂၤတဲထံၣ်နီတမံၤဘၣ် အလူၤစၢ်ကွၢ်ဖဲတကွ့တခွီၣ်ဒီးတလဲၤယံာ်ယံာ်ဘၣ်တဲဝဲ. ဟးတဂၤဒီးဟးတဘူးယံာ်ဘၣ် ဖးတိၤပျိၢ်တဖျၢၣ်ကျဲတဲဝဲ. ကၠီဝါတဲအီၤမ့ၢ်တတိၢ်တၢ်နီတမံၤဘၣ်နီတမံၤ ပအီၣ်ဆိဝဲတၢ်တိၢ်တၢ်ဂ့ၤ ဟ့ၣ်ကၠိၣ်ထံ နကၠိၣ်ထံယဲပအီၣ်ဝံၤလီၤမၢ်. ဖုခီၣ်တၢ်တဲအီၤမ့ၢ်ဘၣ်ကၠီ ဘိၣ်သးပ့ၤနီၣ်တဲနၤဒီး ယလဲၤမုၢ်ယထံၣ်တမံၤတဲဝဲ. ဟါ, ပှၤလၢန့ၣ်တပှဲၤဆဲးဒီးနၢ်ကုလံနၤ လူၤအယၢ်န့ၣ်ဟဲသုးဘိဃီသးလီၤ. ပှၤတၢ်ဖုဒ့ နထံၣ်မနုၤလဲၣ်ကၠီတဲ အပှၤယထံၣ်တၢ်တခါန့ၣ် မ့ၢ်ပိာ်မုၣ်အပိာ်ခွါ ဒ်ယၤက့ၤတဘၣ်တဲဝဲဒၣ်. တၢ်မၤတၢ်ဒီးအိၣ်လၢဘ့ၣ်ဆံးလီၤတသီၣ်ဆ့ကူဆ့ကၤဘၣ် ဒီးနံၣ်တဘ့ၣ်န့ၣ်ဒ်ထဲကူအတဲဘၣ်ဝ့ၢ်ညါသံညါပြဲလီၢ်လံၤဖီဃးခိၣ်သၣ်ဃံဖုရူမနၤဖုရူဃၣ်လၢချၢ အတၢ်ဆ့ၣ်နီၤအီၣ်ဝဲထိးမံၤတဒုန့ၣ် ပှၤ သးကွၢ်ဒ်ဘ့ၣ်ကစၢ်ကုကစၢ်ယံၤ အီၣ်သံသိဒိၣ်ယၤနီဒီး ကၠီဝါတဲအီၤကဲ မ့ၢ်တဲပျးသးန့ၣ်က့န့ၣ်ဂ့ၤလံ မ့ၢ်တၢ်တနၤညါဒီး ပကဘၣ်အိၣ်လၢတၢ်ပလီၢ်ပဒီဘျီ တၢ်တဲအီၤပုၢ်ဒ့သၢ ခွါသ့ၣ် ပလီၢ်သူပလီၢ်သးနီၤ တၢ်တဟါညါဒီး ဘၣ်မနုၤအတၢ်လီၢ်တၢ်ကျဲပှၢ်ပူၤပှၢ်တ့ၢ်အဘူးအယံၤနာ်က့သ့ၣ် တၢ်ပလီၢ်ပဒီန့ၣ် ကဘၣ်အိၣ်ကိးဆၢကိးကတီၢ်န့ၣ်လီၤ. မ့ၢ်ဘၣ်သ့ၣ်သ့ၣ်ဒီး အဝဲတၢ်တဒုန့ၣ် ပဟဲဘၣ်လၢတၢ်လီၢ်တၢ်ကျဲဒီး ခဲမနၤကီးဒီး ဘၣ်ဘၣ်တဘၣ်ဘၣ်ဒီး ဟဲလၢပအိၣ်ဒီးလီၤတံၢ်လံတၢ်တဲအီၤကၠီတဲ ဘၣ်မနုၤတၢ်လၢပှၤဝံပှၤနါသ့ၣ်မ့ၢ်ဂ့ၤန့ၣ် အဝဲသ့ၣ်န့ၣ်သ့ၣ်ညါတၢ်လီၤ. အနါတခံတနၢ ပှၤကၠိနၢန့ၣ် အဝဲတယာ်ဘၣ်ဂ့ၤမး. တဘျီန့ၣ်ကွၢ်ပုၢ်ဒ့ဖဲဟဲဃ့တၢ်မၤစၢၤန့ၣ် ကဲပုၢ်ဒ့ တမ့ၢ်ဘၣ်တၢ်တဲအီၤ ဖဲတၢ်လီၢ်ဖဲတခွ့တခွါအံၤန့ၣ် မ့ၢ်နနၢ်ဟူဘၣ်အဂ့ၢ်အကျိၤဧါ. ယကွၢ်လၢတဝီန့ၣ်တဖျၢၣ်န့ၣ်ဒီး လီၤဃာ်မး ဒီးနကလဲၤဘၣ်က့ၤဘၣ်တဘျီဘျီယဲ ဒ်ဝဲတဝီတဖျၢၣ်န့ၣ်ဒ်သ့ၣ်ညါမး တဲဝဲဒၣ်, ကဲဒ်ကဲသးတဝီလဲၣ်, တၢ်မုာ်ဟီဒ်န့ၣ် ဖဲသဝီတဖျၢၣ်အပူၤန့ၣ် လၢညါခီၣ်ထံးန့ၣ် အိၣ်ဒီးတၢ်မုၢ်ပှၢ်တဘိတဝဲကၠီ, တၢ်မုၢ်ပှၢ်တဘိန့ၣ် အဝဲဂဲၤဝဲဒၣ်တၢ်အူတၢ်ပီတကးန့ၣ် အဝဲဘူၣ်လၢတၢ်မုၢ်ဃုာ်တၢ်မုၢ်ဃၢ်, တၢ်ပှၤကညီဒ်နသ့ၣ်ညါတလီၤဒီး ဒ်သိးလၢညါန့ၣ် ဒ်သိးလုၢ်ထီၣ်တၢ်ပာ်ထီၣ်တၢ်ဘါသ့ၣ်ခိၣ်မုၢ်ဃၢ်, တၢ်မၤတမ့ၢ်လၢပတဲဘၣ်ဃးတၢ်ဘူၣ်တၢ်ဘါ တနီၤနီၤအဝဲ ဘူၣ်တၢ်ဘါတၢ်လီၤတိၢ်လီၤဆီအိၣ်အါဂၤဒီးအါမံၤ, အဃိန့ၣ် အဝဲကိးကွဲၢ်တၢ်န့ၣ် တၢ်တဲဒ်သိးလၢပှၤသံဆူၣ်သံကၠီၤန့ၣ် တဘျီန့ၣ် အဝဲလုၢ်တဘျီခီၣ်န့ၣ် ပျီဝဲဆၣ်ဘျဲဘျဲတဘျဲဘျဲမ့ၢ်ဘၣ်တနံၤန့ၣ် မတၤဒုးကဲထီၣ်သးလဲၣ်ဒုးတတံၤတဘၣ်လီၤဘၣ် တဲဝဲမ့ၢ်အပျုၤထီၣ်ဧါ, လၢမုၢ်နၤတၢ်ခံးန့ၣ် ဟီၣ်ကိးပီသူကိးပီတီၤန့ၣ် ကိးပသူကိးပီတီၤတပှၢ်ကတၢၢ်န့ၣ် တဘျီန့ၣ်ဒ်န့ၣ် ပှၤဒူဖိတဝီဖိပာ်ဖှိၣ်ထီၣ်သးလၢတဝီသးပှၢ်န့ၣ် ပှၤလၢဝဲဒၣ်န့ၣ်, ပှၤလၢဘိကတုၤဒ်န့ၣ် အဝဲတံၢ်လီၤလၢဟံၣ်လီၢ်ခံညါလီၤထူ ကံၣ်ထီၣ်ဖဲတဝီဃၢၤန့ၣ်, ကံၣ်ထီၣ်တဝီဃၢၤဒီးမုၢ်နၤတၢ်ခံးဒီးပှၤတလူၤယဲဘၣ်. တၢ်မုာ်ဟီဒ်န့ၣ် တၢ်တဲဝဲဒၣ်အိၣ်ဒီးဖဲန့ၣ်တသီခံသီန့ၣ် တၢ်တဲဝဲဒၣ်ပှၤကျီၢ်ပှၤပနၢ် အတၢ်သံတဒု အိၣ်ဒီးဖဲန့ၣ် ယံာ်တမီၢ်ဘၣ်ဒီး ပှၤကညီလဲၤဒီးတဂၤ, ဘၣ်ဆၣ်သနာ်က့န့ၣ် လၢခံတဝီသးပှၢ်န့ၣ် လဲၤဃုန့ၢ်ဝဲသရၣ်တၢ်အူတၢ်ပီတဂၤ, သရၣ်တၢ်အူတၢ်ပီသရၣ်တဂၤဒီး တမ့ၢ်လၢအသးပှၢ်တဃဲၤဘၣ်, ဘၣ်ဆၣ်သနာ်က့န့ၣ် ပှၤကိးလၢဖုလီၤ, တၢ်ပှၤယီၢ်ပာ်ကဲ တၢ်ပှၤကညီယဲၢ်ဆံဖဲန့ၣ်, ယဲၢ်ဆံဘျဲၣ်ဘျဲၣ်တစဲးဖိန့ၣ် တဲပှၤကိးလၢဖုလီၤ. တၢ်မုာ်ဖုသရၣ်တဂၤန့ၣ်ဒီး တၢ်အူတၢ်ပီဆူၣ်ထဲလဲၣ်တဆူၣ်ထဲလဲၣ်ဒ်သးတယာ်တဘၣ်ဘၣ်နၤကၠီ, အဃိန့ၣ် ဘၣ်တနံၤန့ၣ် တဲဝဲဒၣ် အဝဲဟဲပြံးနၢ်ဝဲဒူတဝီဝံၤစးထီၣ်ဖဲမုၢ်တနံၤဒီးခါဆူညါန့ၣ်, ပှၤတထံၣ်လၢတၢ်မုၢ်ပှၢ်ဘိန့ၣ် ဟဲက့ၤလီၤနီတဘျီဘျီဘၣ်. တၢ်မုာ်မ့ၢ်ဘၣ်ဃးလၢကၠီလၢတဂၤထံၣ်ဝဲဒၣ်ဒီး သးတၢ်ဆိကမိၣ်မ့ၢ်တကမၣ်တကဘၣ်ဝဲမူဂၤတဂၤန့ၣ် ဖဲအဝံအနါထီၣ်ယိၤပျဲၤထီၣ်တဂၤန့ၣ်လီၤဒီး တၢ်မုာ်လၢသးဒူသးတဝီခါခါန့ၣ် ဖုသးပှၢ်န့ၣ်တက့ၤဒံးဘၣ်. အတဲအပိၢ်စၢ်န့ၣ် အိၣ်ခိးကွၢ်လၢ်ပှၤခိၣ်တဂၤဂၤ, တၢ်မုာ်ခိးခိးကွၢ်လၢ်မတၤခိၣ်သးတသ့ၣ်ညါယဲၢ်ဘၣ်. အတၢ်အိၣ်ခိးန့ၣ်န့ၣ် သၢနံၣ်လွံၢ်နံၣ်လၢတၢ်တနံၣ်ညါလံဒီးတဲအီၤကၠီဧၢ အဃိန့ၣ် လၢတဝီခါဃၢၤဒီးကဲနီၣ်သးဒီး သးဟးဃုဒီးဝဲညီတၢ်မၤစၢၤယဲၢ်န့ၣ်တၢ်လီၤ. မ့ၢ်န့ၣ်ဂ့ၤလံတၢ်တဲအီၤ ပုၢ်ဒ့ဘၣ်နီတမံၤဘၣ်. ကဲတၢ်တဲအီၤ ကဲပုၢ်ဒ့ ကၠီဘၣ်ဃၢၤ ဝံၤလံဧါ ကၠီတဲဖီတၢ်ဝံၤလံဧါ. ဝံၤလံမဟီတပီလၢတၢ်စူၤလီၤသီလံတၢ်တဲအီၤကၠီ. ကဲမ့ၢ်ဝံၤဒ်ဘူးလီၤကီၢ်ပှၢ်ပုၢ်ဒ့ သ့ၣ်ဃၢၤစုသ့ၣ်ဃၢၤခီၣ် ပှၢ်နၤသ့ၣ်ဃၢၤစုယၤသ့ၣ်ဃၢၤခီၣ်ဝံၤလီၤန့ၣ် နအီၣ်ယၤအီနၤဧၢ. ပှၢ်မ့ၢ်ဘၣ်ဃးပုၢ်ဒ့ နအီၣ်ဝဲကၠီကၠီဖးဃုာ်န့ၣ် အစုလီၢ်န့ၣ် လၢမဆါခီတပဲာ်တမုၢ်ဟါလီၤတပဲာ် အီၣ်ဝဲဝံၣ်ကိးမီနီၤ အီၣ်ဝဲဟ့ၣ်ကၠီၣ်ထံသ့ၣ် ပကတဲမး ဆိကမိၣ်တၢ်ဒ်သိးလၢညါပှၤဖီတၢ်လၢအံသၣ်လၢာ်လီၤ ဆိကမိၣ်န့ၣ်တအိၣ်ဘၣ် ပှၤဖီအီၣ်တၢ်အံသၣ်လၢာ်ယိယိလီၤ ဝံၣ်အဘဲထဲလဲၣ်ထဲလဲၣ်တယာ်တဘၣ်ဘၣ်. တၢ်မုာ်ကၠီကၠီဖးဃုာ်န့ၣ် မၤဝဲဘၣ်ဃးလၢဘီးက့ၣ်တံၢ်အကမူၣ် တၢ်မၤဝဲဒီး ပှၢ်တၢ်န့ၣ်လီၤဂာ်ဒီး ဆိကမိၣ်အစတဲယဲၢ်န့ၣ်က့ ပှၢ်အီၣ်တၢ်ဝံၣ်ကိးမီနီၤ အါတက့ၢ်လၢကၠီကၠီဖးဃုာ်အစုလီၢ်န့ၣ် ပှၤအီၣ်န့ၣ် ပှၤတပတြၢၤဝဲဒ်တအိၣ်နီတဂၤဘၣ် ပတြၢၤညါကိးအီၤဒီးယလီၤနၤ တုၤလၢအီၣ်မ့ၤအီထံဝံၤလီၤဒီး ကဲ က့ၤထီၣ်သ့ၣ်ခံဝၣ်ခံအီၤ တဘျီန့ၣ် အဝဲသ့ၣ်န့ၣ်က့ၤထီၣ်လၢသ့ၣ်ခံဝၣ်ခံ က့ၤထီၣ်လၢဒဲဖိကၠီပူၤန့ၣ် တဘျီန့ၣ်မုၢ်နုာ်လီၤ နုာ်လၢကစၢၢ်ချၢန့ၣ် ဂီၤ ဂီၤဂီၤနၤ တဘျီန့ၣ် အဝဲသ့ၣ်သ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနုၤ နံၤနုၤ နံၤနုၤနၤ တဘျီန့ၣ်မ့ၢ်ဘၣ်ဃးလၢကၠီဝါန့ၣ် တဲဝဲဒၣ်ပုၢ်ဒ့ဒီး တကိးခွါသ့ၣ်န့ၣ် ကဲတၢ်တဲအီၤပုၢ်ဒ့ တၢ်တဲအီၤကိးခွါ တမံၤဂ့ၤတမံၤဂ့ၤန့ၣ် သုလွံၢ်ဂၤယဲၢ်ဂၤန့ၣ် သုမံဆိဘၣ်ဆၢန့ၣ်ဟါ လၢယမ့ၢ်ဘၣ်သးမံဘၣ်န့ၣ် ယကကိးအီၤထၢၣ်န့ၣ်သုတၢ်တဲအီၤ န့ၣ်လွံၢ်ဂၤယဲၢ်ဂၤနာ်က့သ့ၣ်ဒီး ပှၢ်တၢ်တွဲဒီးအီၣ်မ့ၤဒီးမ့ၤစံၣ်ထီၣ်ပၠးယဲၢ်န့ၣ် ဟးပၠးဒီဒီနံၤန့ၣ် ဘၣ်ဃးလၢမံတပၤဒ်လိၣ်တဲာ်ဘၣ်နၤ ကၢလီၤသးတီၢ်လီၤဖဲန့ၣ်တဂၤတဂၤဒီးမံ ကမၣ်ဘၣ်ဝဲသးန့ၣ် မံသးသီကြီကြီကြီ အဝဲဒၣ်အီၣ်ဃိးပၠးဟ့ၣ်ကၠီထံ တဘျီန့ၣ် ကၠီဝါဒုးအိၣ်ခိးဝဲဒၣ်န့ၣ် အိၣ်ခိးအိၣ်ခိးကွၢ်ကၠီတၢ်လၢအယံၤဒုး ပကတဲမၤလၢ်ဒုးတကပီၤလီၤဘၣ်. ကွၢ်ဖျါတၢ်လၢအယံၤဒုးတထဲန့ၣ်တဘၣ် ကွၢ်ဖဲခိၣ်ဃၢၤ ဖျါကဒုကဒုသူ သူလံၤသူလံၤယဲၢ်န့ၣ် ဖျါယဲၢ်ကဒၢကဒၢဖဲတၢ်ခီၣ်ထံးဝါခီၣ်ထံးန့ၣ် တဘျီန့ၣ် ကၠီဝါဆိကမိၣ်နီၣ်ဘၣ်လၢဖုကဆီထံန့ၣ် တဘျီညါဒုးမ့ၢ်သးဖုဖးဒိၣ်သရၣ်တဂၤဒုး မ့ၢ်အိၣ်ဆူၣ်အိၣ်ချ့ဧါ, တၢ်လီၤဖးကဒီးတၢ်အံၤဒုး တဘျုးနံၤတဘျုးသီလံ ဘၣ်သးက့ၤထံၣ်ကဒီးအီၤက့နၤဧၢ, တၢ်မၤတၢ်လဲၤတၢ်က့ၤဒုး ကဘၣ်လဲၤတတီၤဝံၤတတီၤ တတီၤဝံၤတတီၤ ကက့ၤဘၣ်ထံၣ်ဘၣ်ဖုဖးဒိၣ်စံးလၢဒုးတယာ်တဘၣ်ဘၣ်. ဆိကမိၣ် ဆိကမိၣ် ဆိကမိၣ်ဒီးတၢ်န့ၣ် တၢ်တဲဝဲဒၣ် ဘူးတၢ်လၢဖးဖီမုၢ်တကွၢ်မုၢ်လီၤ ပှၢ်တၢ်မံတၢ်ဂဲၤထီၣ်လံနၤဧၢ, ပှၢ်တၢ်မံတၢ်ဂဲၤထီၣ်ဘျီဒီး ပှၢ်ကိးဝဲထၢၣ်ဖုခီၣ်ဒီးကၠီဖးဃၢၤန့ၣ်, ကဲကဲဖုဒ့, ဂဲၤထီၣ်ဂဲၤထီၣ်ကၠီဒဲး ပှၢ်လၢန့ၣ်ခံဂၤန့ၣ် ပှၤခွဲးတထံၣ်ခံထံၣ်ဒီးနီၢ်လီၤယဲၢ်နၤ နီၢ်မီၢ်လီၤတၢ်တဲအီၤကၠီ, ဘၣ်သးမံလံဧါ, ဘီကျီထီၣ်လံ ကမံဆိကၠီကဲးဖိကၠီဒဲး, တမံၤမံၤနခိးဆိနသုကျဲဒ်နီၤ နသုခံဂၤဒ်ကၠီနၤလီၤတံၢ်ဒိၣ်ကဲး, လၢန့ၣ်တဂၤခံဂၤဒ်တၢ် တၢ်လဲၤခီဖျိတအါဘၣ်ယဲၢ်န့ၣ် လိၣ်ကိးဝဲထၢၣ်ဒၣ်ဝဲ ကစၢ်မ့ၢ်ဂဲၤထၢၣ်ဒီးဂဲၤထၢၣ်ဒၣ်ဝဲဒ်ကျီဒ်ကျါန့ၣ် ပျဲမံလၢပျဲပျဲ တဲကတၢၢ်ဒီးကၠီဝါန့ၣ်ဝံၤလီၤဒီးမွဲယလီၤနၤ, မံလီၤန့ၣ်န့ၣ် တၢ်ဝဲဒၣ်ဖုခီၣ်လီၤကၠီကၠီဖးဃုာ်န့ၣ် အိၣ်ခိးကိးပူၤထီၣ်လၢ 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်ဘျီဒီး လၢသကိးတ့ၢ်န့ၣ် တၢ်သီၣ်ပြီပြး ပြီပြး ပြီပြး တဘျီန့ၣ် မ့ၢ်ဘၣ်ဃးလၢဖုခီၣ်ဒီးကၠီဖးဃုာ်န့ၣ် ကွၢ်လီၤဃဲ တၢ်ဖျါသူသူသူတဒု မ့ၢ်သၣ်ချံန့ၣ် လၢတၢ်ခံးကျဲန့ၣ် လဲၤမၤညါဂီၤ ဂီၤ ဂီၤနၤ ခံဂၤန့ၣ်ဒုး ကွၢ်လီၤတၢ်အါ တၢ်တဒုဒ်န့ၣ် တၢ်ထိဒီခိၣ်လိၤလၢသ့ၣ်ခီၣ်ထံးန့ၣ် ဟဲဒၣ်ဘူးထီၣ် ဘူးထီၣ်ဘူးထီၣ်တုၤဖဲသ့ၣ်ခီၣ်ထံးလီၤဒုး ဒ်သိးဟဲမၤမၤနၤသ့ၣ်ခီၣ်ထံး ဃီဃးဃီဃး ဃီဃး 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 ဝၤမၤတၢ်သ့ၣ်ခီၣ်ထံးန့ၣ် ပိၢ်စၢ်န့ၣ် မ့ၢ်အတၢ်ဒိၣ်တလၢ ဟဲထီၣ်ဝဲဘၣ်ဒီးဖီဃုဝဲတၢ်အတိၢ်အါယၤလီၤဒ်န့ၣ် လၢကဟဲထီၣ်န့ၣ် ဒ်သိးလီၤတဖိးတၢ်နၤ မ့ၢ်ဘၣ်ဃးဖုခီၣ်ဒီးကၠီဖးဃုာ်ဒီး မၤယံာ်မၤနီၢ်သးဘၣ် ခွဲးထၢၣ်ကၠီတထံၣ်ဒီးခံထံၣ်တကိးသီၣ်ကလုၢ်ဘၣ် ခွဲးခဲန့ၣ် ကြဲးကြဲးန့ၣ် ကၠီဝါဂဲၤထၢၣ်ညါရီၤ ဖီလီၤပထွဲ နကွၢ်လီၤလၢသ့ၣ်ခီၣ်ထံးန့ၣ် ကွၢ်လီၤသ့ၣ်ခီၣ်ထံးန့ၣ် ကၠီဝါန့ၣ် ကွၢ်လီၤဝဲဖျါသူသူသူနၤ အတၢ်မဲာ်ချံန့ၣ် လဲၤမၤဂီၤ ဂီၤ ဂီၤန့ၣ် ဝဲကလံၤမ့ၢ်တဲာ်တထံၣ်န့ၣ် တၢ်တဲဝဲဒၣ် ဝဲဝဲနၢနီၢ်ညါဟုဟုလၢသ့ၣ်ခီၣ်ထံးန့ၣ် နၢဆူၣ်တပှၢ်တၢၢ်ဒ်သိးတပှၤလုၢ်ထံလုၢ်နီၢ်နံၣ်ယံာ်လါအါလီၤ နၢသံနၢပှၢ်နၢ မ့ၢ်ဟ့ၣ်နၢမဟိၣ်နၢမနုၤလဲၣ်ဒ်တဘၣ်လၢၤဘၣ် ကၠီဝါကွၢ်လီၤဃဲ ကၠီဝါတၢ်တဲကဲပူၤဒဲး သူလီၤသုချ့သုပျၢ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဘၣ်စ့နၤ မ့မ့ၢ်တၢ်အၢတၢ်သီဒီး ပာ်လိာ်ယဲတသ့ဘၣ် တဘျီန့ၣ် ခံဂၤတသၢဂၤန့ၣ်ဒ် ကိးညီနီတဂၤဘၣ် ယၤဖိန့ၣ် တၢ်တဲဝဲဒၣ် သူတဝဲချံဘၣ်ဘၣ်န့ၣ် တၢ ခံ သၢ တီၢ် လၢကိးပသူထံၣ်န့ၣ် တၢ်တဲမ့ၢ်ဘၣ်ဃးဒီးလၢန့ၣ် ခံဂၤသၢဂၤဖးတပျိတပျၢ်ကျဲဒီး ပုၢ်ဒ့န့ၣ် အဖးဆ့ခိၣ်မးနၤဧၢ, ဝ့ၢ်န့ၣ်လၢမံလၢကလၤဒီး မံမးလၢက့ၤလၢပျုၤကုၢ်ဖးယံာ်လံဒီး ဒီးတၢ်ကိးပသူယဲဝဲနီတဘျီသးဒ်ဖၢမၤစၢၤဖုဒီး ဝ့ၢ် နဝဲတၢ်ကိးပသူကပြီၤန့ၣ် လီၤတၢ်ညါဖဲကျီဒ့န့ၣ်ဘၣ် ကၠိဖိန့ၣ်ဂဲၤထၢၣ်ညါကပံာ်ပံာ်ပၢ်ပၢ် မ့ၢ်ဘၣ်ဃးကၠီပုၢ်ခီၣ်ကၠီကၠီဖးဃၢဒီး ပညိၣ်နီၢ်ချံကခးထီၣ်ဒီး ဟ့ၣ် ကၠီဝါတဲအီၤပုၢ်ဒ့ လိၣ်ခးလီၤဘၣ် လိၣ်ခးလီၤဘၣ်ကတဲ ဘၣ်နမီၢ်န့ၣ် နမ့ၢ်လၢကပူၤလၢၤဘၣ် တၢ်တဲအီၤ တၢ်န့ၣ်မုၢ်ပိၢ်ဝါတဘိန့ၣ် က့ၤကိးပသူ က့ၤကိးပသူယံာ်ထီၣ် ယံာ်ထီၣ်ယံာ်ထီၣ်ဒီး ကလုၢ်လီၤမၢ်နၤ ကလုၢ်လီၤမၢ်လီၤဒီး ဝ့ၢ် မ့ၢ်ဘၣ်ဖးတပျိတပျၢ်ကျဲပုၢ်ဒ့ဖျီၣ်တၢ်တဲအီၤ ကၠီ ခွါ မတၤဒုလီၤတဝဲ အါတဝဲဒၣ် ဖဲတၢ်မုၢ်ပှၢ်မ့ၢ်တၢ်ဖုပှၢ်တဘိန့ၣ် ဟဲထီၣ်ဖဲသ့ၣ်ခီၣ်ထံးန့ၣ် ကဟဲထီၣ်ဝးမၤသ့ၣ် ထီၣ်ဝဲတပၤဘၣ် သ့ၣ်ဒိၣ်ဘၣ်ဘၣ်ဒီး ဖီၣ်ဟုဝဲအတိၢ်အါယၤဘၣ်. အဃိန့ၣ် ပခးလီၤလီၤဒီး လွဲၤလံတၢ်တဲအီၤပုၢ်ဒ့ မ့မ့ၢ်တၢ်တဂၤန့ၣ် တၢ်ဟဲဝံၤဒီးကတၢၢ်လံ တၢ်အိၣ်မူန့ၣ်ဟီၣ်ခိၣ်ချၢဒီးဝံၤလံစ့လံ မ့ၢ်တၢ်တဒုန့ၣ် အပှၤနၤ ပုၢ်ဒ့န့ၣ်ကနၣ်ဃီၤဃဲ ဘၣ်ဒီးကၠီခံဂၤသၢဂၤဒီး ပှၤဖးန့ၣ်နၤ ဖုခီၣ်လီၤအဝဲဒၣ်မ့ၢ်ဘၣ်ဃးလၢဖးတပျိတပျၢ်ကျဲအီၤဒီး ဖျီၣ်တၢ်တဲအီၤခွါ အသုထံၣ်သုတခွဲးတံၢ်သးနီတစဲးဒီး လ့ၣ်ဆ့မသးကစၢ်ကံစၢ်ခီၣ်အံၤဒီး သ့ၣ်ညါတၢ်တဲအီၤ သုမံလံဘျီဒီးကိးသုအတိၢ်အနၢ်ယဲၢ် အါလၢခံန့ၣ်လိၣ်အတိၢ်အနၢ်ဘၣ် တမံၤမံၤတမံၤမံၤနီၤ ခွဲးဂဲၤထၢၣ်ဘၣ်ဝံၤလီၤတဝဲဒၣ် ပနာ်နသုဘူၣ်ယဲၢ် ပခးမ့ၢ်တဘၣ်နာ်က့သ့ၣ်သုခးဘၣ်လီၤဒီးတၢ်တဲအီၤ ကၠီဝါတဲအီၤဒီး မၤဘိၣ်ဘိၣ်မၤဘိၣ်ဘိၣ်တၢ်တဲအီၤ ချၢတၢ်သ့ၣ်တဖၣ်န့ၣ် တဘျီကၠီဝါနာ်က့သ့ၣ်မံက့ၤတန့ၢ်လၢၤယဲၢ်ဘၣ် မံဘၣ်တနၣ်ရံၣ်ခံနၣ်ရံၣ်န့ၣ် မံဘျဲလီၤမး တနီၤနီၤလၢ အဝဲဒၣ်လၢညါပှၤကညီတနီၤနီၤန့ၣ် တဘျီန့ၣ် အိၣ်ဂ့ၤဆံကနီၤတဲသကိးတၢ်နံၤနုၤ နံၤနုၤပၢၢ်တုၤလၢမုၢ်ဝါထီၣ်တဂီၤနၤ ပၢၢ်တုၤလၢမုၢ်ဝါထီၣ်တဂီၤလီၤန့ၣ် အဝဲသ့ၣ်သ့ၣ်တပှဲၤန့ၣ် ဟဲက့ၤလီၤလံ ဟဲက့ၤလီၤကွၢ်သ့ၣ်ကပၤလီၤဒီး တၢ်စုမ့ၢ်ဝးတၢ်ခီၣ်လီၢ်ဝးတၢ်ဒီး တအိၣ်ထဲန့ၣ်တဲဘၣ် တၢ်မ့ၢ်လၢလီၤတဲာ်ဖဲကီၢ်လၤဒ့န့ၣ် တၢ်အိၣ်ဒီးပျၢ်ဘိတဘိနၤ ပျၢ်ဘိတဘိန့ၣ်ဒီး ဘၣ်ဝဲကၠီဝါပျၢ်ဘိန့ၣ် ဒ်သိးပှၤကညီလၢညါတၢ်တနီၤနီၤခးတၢ်ဘျၢန့ၣ် တတဲဘၣ်ဒီးဆူၣ်ဘၣ်က့ အပျၢ်န့ၣ်ဘၣ်ဒီးကလဲၤဒီးစ့န့ၣ် ကဖျိတဂၢၢ်ဝဲတၢ်မုၢ်ပှၢ်တဘိန့ၣ် တဲဘၣ်ဘၣ် လၢအဖူန့ၣ် ကၠီဝါပျၢ်တဘိတဘိန့ၣ် အတၢ်ခိၣ်လီၤလၢဟီၣ်ခိၣ်ဒ့လိၤန့ၣ် ဘူးကကတၢၢ်ဒီးလီၤညါဖးဖီဒီး ကၠီဝါကွၢ်လီၤဝဲပျၢ်ခံလၢ်ဒီး အကစၢ်ပျၢ်လီၤမၢ် တဘျီန့ၣ်မ့ၢ်ဘၣ်ဃးလၢတပျၢ်ကျဲဒီး ဖးတိၢ်ပျိၢ်ဒီးဖျိးထီၣ်တဝဲ မ့ၢ်အပျၢ်ဘိလီၤ ဖုခီၣ်တၢ်တဲအီၤသးကၠီ တၢ်တဲအီၤသးကၠီဝါတၢ် ခးဝဲတဘၣ်ဘၣ်ဟီနၤခွါ ခးဘၣ်ဘၣ်ဒီး တၢ်တမီၢ်ဒီးနလိၣ်ခးဝဲလၢဘံၣ်မ့ၢ်မးခးဘၣ်ဒ် ဒီးခးဝဲဘၣ်ဒီးဒၣ် လီၤဆဲးလၢဟီၣ်ခိၣ်ဒ့လံဖျီ ပှၤဝဲဖျိတဂၢၢ်တၢ်တဲအီၤ အချံၣ်န့ၣ်ဆူၣ်တၢ်မး ပတဲလၢဆူၣ်န့ၣ်နတၢ်ဆူၣ်န့ၢ်ဘၣ်န့ၣ် အဃိန့ၣ်မ့ၢ်ဘၣ်ခးချံၣ်ခးပျၢ်တပၤဒီးတလိၣ်ပြၢဘၣ် မ့မ့ၢ်လၢပချံၣ်ခံဘိန့ၣ်ဒီး အိၣ်တီၢ်လၢတၢ်မုၢ်ပှၢ်တဘိန့ၣ် လိၤလၢအသ့ၣ်ညါဘၣ် မ့မ့ၢ်လၢသးကၠီတၢ်အိၣ်တီၢ်ဖျၢၣ်မး ပှၤဖးတိၢ်ပျိၢ်ဒီးတပျၢ်ကျဲယိထီၣ်ဒီး ပှၤပီၣ်နံၤလီၤနၤ တုၤလၢထၢလီၤဘျီကွၢ်ဝဲတၢ်သွံၣ်န့ၣ် ဂီၤဟူၣ်လီၤဖဲပျၢ်ဘိလိၤန့ၣ် ကၠီဝါန့ၣ်သ့ၣ်ဃုာ်ကၠီဝဲဝံၤလီၤန့ၣ် ကဲ ပုၢ်ဒ့ ပအီၣ်ဒီးမ့ၤဖိထံဖိတၢ်အီၣ်တၢ်အီဝံၤဒီး ပကဘၣ်ဖျိးလီၤဒီး တဘျီန့ၣ် ပှၤတၢ်တဲဝဲဒၣ်ဟ့ၣ်ဝဲဖီဝဲဒၣ်တ့ၢ်အီၣ်တၢ်ဝံၤ တဂၤလၢမူဒါမူဒါဝံၤဘျီဒီး အီၣ်အီဝံၤဒၣ်လူၤဒီးဆူမဲာ်ညါနၤ ပှၤလဲၤလူၤပၠးဒီးတၢ်မိၢ်ပှၢ်တဘိန့ၣ်ခီန့ၣ် တလဲၤဘၣ်လၢဒူလၢတဝီတဘၣ်, လဲၤလူၤပၠးဒီးလဲၤလူၤပၠး လဲၤလူၤပၠးဒီးလဲၤလူၤပၠး, အတၢ်က့ၤဝဲဒၣ်န့ၣ် ဖဲပကတဲမးနီၢ်ကပၤသ့ၣ်ဖိကပၤန့ၣ် တၢ်သွံၣ်န့ၣ်ကဲညါကတၢၢ်တၢၢ်ကျဲဘၣ်ဒီးကဖီၣ်လိာ်သးန့ၢ်ပှၤကဟဲက့ၤန့ၣ် ကပံပံကပၤပၤကဖီၣ်ဒီးတၢ်ကပၤထံးမနၤကပၤထံးဒီးသွံၣ်အဖျါဂီၤကတၢၢ်တၢၢ်န့ၣ် နတလိၣ်လူၤပၠးခီလီၤတန့ၣ်တဲ နကွၢ်ဖျါကြၢးကျါန့ၣ်, တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤတရံးတရံးဘူးထီၣ်လၢမဟါကအီၣ်ဒၣ်ထိးမံၤလီၢ်ဖဲ ဖးကၠီဖုခီၣ်ထံးဝဲလီၢ်န့ၣ်, ဟဲက့ၤဒီးဝဲန့ၣ် ကွၢ်ဝဲထိးမံၤတုၤဒုး ဖုဖဲလီၤညါတကဘျၣ်, တၢ်မၤဒုးအီၣ်ဝဲယဲနီၤဒုး ပှၤကညီတအီၣ်ပၠးဝဲခံလၢၤဘၣ်, တဘျီဝဲဆဲးလဲၤကဒီးဆူညါဒီး လဲၤက့ၤဒီးလၢ သ့ၣ်ကျါဝၣ်ကျါတီၣ်တီၤန့ၣ်, အတၢ်အိၣ်ဒီးလၢၢ်ဖးဒိၣ်ဒီးလ့ဖးဒိၣ် တမ့ၢ်လ့ဖးထီယဲန့ၣ်ဘၣ် လၢၢ်န့ၣ်အဒူၣ်လီၤဒီးအဖျၢၣ်အဖျၢၣ်အလီပိာ်စၢ်န့ၣ် အိၣ်ဒ်သိးအကူၣ်ပူၤဖဲန့ၣ်တဆူယဲန့ၣ်, တအံၣ်ဘၣ်တလဲၤဘၣ်, နလဲၤလီၤဒီးခံဂၤသၢဂၤ ဒ်အစ့ဘ့လီၤ. တဘျီန့ၣ် တၢ်သွံၣ်န့ၣ်က့ၤထီၣ်ဝဲဖဲန့ၣ် ဘၣ်ဒီးသွံၣ်မ့ၢ်တက့ၤထီၣ်ဖဲန့ၣ်ဒီး ကပၠးက့ၤနဟဲနတထံၣ်ယဲဘၣ် တၢ်လီၢ်တကွဲးန့ၣ်, တသ့ၣ်ဒ့ဝၣ်ဒ့, တဘျီန့ၣ် အဝဲသ့ၣ်လဲၤလီၤ လဲၤထီၣ် လဲၤထီၣ်လဲၤထီၣ်တုၤဖဲလ့ကိပူၤလီၤဒီး ကွၢ်ကၠိလၢယဲန့ၣ် ထီၣ်ခံယုၢ်ဒီး, တဘျီန့ၣ် အဝဲသ့ၣ်န့ၣ် မၤတဝဲမ့ၣ်အူဖးဆါလံ ဒီးကျီလၢကျါဒီးကမၤဝဲဘၣ်ယလီၤဒီး, မၤဝဲဝံၤလီၤဒီး ပျဲကၠီၤတၢ်ဘၣ်ဃးလၢ တပၠးကျဲဒီး ဖးတိၢ်ပျိၢ်ယဲန့ၣ် တဂၤတခံ အိၣ်ဖဲတၢ်နၢ်ပၤထံးန့ၣ်, မ့မ့ၢ်လၢတၢ်ခၢၣ်သးဒီး အိၣ်ဝဲဒၣ်ကၠီဝါကၠီဖုခီၣ်ကၠီကၠီပှၤဃၢၤန့ၣ် လီၢ်ခံန့ၣ် အိၣ်ဝဲပုၢ်ဒ့တဂၤန့ၣ်, ပှၤ ကၠီဝါန့ၣ် တဲဝဲပုၢ်ဒ့န့ၣ် ကဲ ပုၢ်ဒ့ သူတပာ်ချံ သူတပာ်ချံ, တဘျီန့ၣ် အဝဲသ့ၣ်သၢန့ၣ် သူဝဲချံလီၤဒီး လဲၤလီၤဖဲတၢ်ကိးပူၤန့ၣ်, ပှၤလဲၤလီၤတကၢၢ်န့ၣ်, ယၤ ပှၤန့ၣ်ဘျါန့ၣ် ဟဲက့ၤယူၤထီၣ်ညါ ကၠူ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  ကၠူကၠူကၠူန့ၣ်, ဝဲ တဘျီဝဲသ့ၣ်ဖၢမၤဆၢဖုဒီး, ဘျါန့ၣ်ဒုးဘျါတအါယဘၣ် ကဘၣ်ဘ့ၣ်တဆံဘျဲၣ်လီၤ ကၠူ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  ဟဲက့ၤယူၤထီၣ်, ဖၠါဖိန့ၣ် လဲၤလီၤတကၢၢ် နပှၢ်န့ၣ် နပှၢ်န့ၣ်ဒ်သိးတၢ်သံကၠိၣ်တၢ်ဃံလၢအယံာ်နံၣ်ယံာ်လါအါ ပှၤတမၤကဆှဲကဆှီအိၣ်ဒၣ်နအုးနအုးယဲန့ၣ်, လဲၤလီၤဘှီထံၣ်အတၢ်ဃံတၢ်ကွဲဒုးအိၣ်ယဲန့ၣ်, တၢ်ဃိတၢ်ဃီထီၣ်မံၤဧါ တၢ်ဃံတၢ်ကွဲဒုးတဘျုးကလုာ်, တမၤမ့မ့ၢ်လၢပှၤကညီအဃံအကွဲဒုးတထံၣ်ဝဲက့ဘၣ်ဧါ, တဘျီဝဲလဲၤ လဲၤလဲၤဘိးကတုၤန့ၣ် ကွၢ်လၢ လၢခံဒၣ်န့ၣ် အိၣ်ဒီးလ့ဘ့ၣ်ပှၢ်ဖးလဲၢ်တဘ့ၣ်, လ့ဘ့ၣ်ပှၢ်ဖးလဲၢ်တဘ့ၣ်န့ၣ် တၢ်တဲအခိၣ်န့ၣ် အိၣ်ဒၣ်လၢတၢ်မုၢ်ပှၢ်ဒီးဆ့ၣ်နီၤဝဲဘျၢယုၢ် ဒီးဆ့ကူဆ့ကၤတတိၢ်ဘၣ် အိၣ်ဝဲနံၣ်ညါသံထါမတၤအံၣ်စပရ့တဘ့ၣ်လီၤ. တဘျီန့ၣ် အဝဲလဲၤဘူးဒီး ဘူးဒီးအတၢ်က့ၤမံနီၤ ပူၤကွံာ်လီၤဝဲန့ၣ် အပူၤကနံၤ အတၢ်သံတကဲလၢာ်ဒ်ဒီး အဝဲသံန့ၣ် တၢ်တဲအပူၤနီတဒုနလိၣ်တဲလၢၤဘၣ်. ကၠီဝါလဲၤကွၢ်လီၤဃဲးဃဲး တၢ်တဲအီၤပုၢ်ဒ့ နတဲမုၢ်ဂၤတဂၤန့ၣ် တၢ်တဂၤယၤ ပုၢ်ဒ့န့ၣ်ကွၢ်လီၤဃဲးဃဲး တၢ်တဂၤလီၤ တၢ်တဲအီၤ ကၠီ ဝ့ၢ်ဖျါပှၢ်တၢ်ရၤလံ တၢ်သၢနံၣ်လွံၢ်နံၣ်ဒီး ဖျါမးတမီၢ်ယၤယၤ တၢ်လၢတၢ်ဝံတၢ်နါမ့ၢ်အဝဲသ့ၣ်ဝံနါယဲ မဲာ်သၣ်တလီၤဃာ်ပှၤကူပှၤကညီလဲၣ် တၢ်တဲအီၤကၠီတဲ တလုၢ်ထံလုၢ်နိဟးအီၣ်ကနဲၣ်တၢ်တဂ့ၤတဝါဘၣ် နကလဲၤထိၣ်သတြီၤလီၤပှၤကညီ မုၢ်ဆ့ၣ်မုၢ်ဂီၤဒုးကဲထီၣ်ပှဲၤဝဲလဲၣ် တၢ်တဲအီၤ ညါန့ၣ်မၤကယဲလီၤ မၤကဲလၢမၤကဲလီၤမၤတဘၣ်ဘၣ် အတၢ်ဝံတၢ်ဟဲကၠီၤန့ၢ်အီၤယဲဒီး တုၤလၢ ပက့ၤထီၣ်ကၠီတၢ်ချၢတကၢး ပက့ၤခူၣ်လီၤန့ၣ်န့ၣ်ဝံၤလီၤတဝဲ ဘၣ်မနုၤဃိလဲၣ်ဒီး ပမၤကတၢ်ဘူၣ်တကဲဒီး ပမၤယဲဒီး န့ၢ်ဘူၣ်န့ၢ်ဘါတကၠိၢ်ယဲ ကၠီထီၣ်ဝဲဒၣ်မုၢ်ဂၤတဂၤန့ၣ် အကၠိၢ်လီၤန့ၣ် အဝဲက့ၤထီၣ်တုၤဝဲလ့ချၢလီၤ ခူၣ်လီၤဝဲဖဲတၢ်ပူၤဖဲန့ၣ် ယီၤယီၤတယီၤယီၤဖဲအိၣ်ဘၢလီၤဝဲဘၢဘၢတဘၢဘၢဝံၤလီၤဒီး ကျီန့ၢ်သ့ၣ်ဒ့ဝၣ်ဒ့အိၣ်ဘၢလီၤခိၣ်ဘျီဒီး ကျီလီၤအိၣ်ဘၢလီၤသ့ၣ်ဒ့ဝၣ်ဒ့န့ၣ် ပှၤဟဲနကသ့ၣ်ပှၤတထံၣ်ဘၣ်ဆၣ်ဖိကီၢ်ဖိတဟဲခွဲးအီၣ်အကၠိၢ်ယီၤမးယဲန့ၣ် တဘျီန့ၣ် အဝဲသ့ၣ်န့ၣ် ကဘၣ်လၢဃိးနၣ်ရံၣ်လံ ကဲ ဖျီဒီးဆူညါတၢ်တဲအီၤပုၢ်ဒ့ ထွဲထီၣ်ခီၣ်ဒီးဖျီဒီးဆူညါ တွၢ်တၢ်တွဲက့ၤတက့ၢ် က့ၤတက့ၢ် က့ၤတက့ၢ်န့ၣ် ဝံၤဒီးမုၢ်ကထူလီၤန့ၣ် တၢ်တွဲကွၢ်ကၠိသဝီဒ်ဖျါလံနၤ တၢ်မၤတၢ်တဲသဝီနာ်က့သ့ၣ် ဒ်သိးလၢညါလၢပျၢၤ ဒ်သိးဖုဖးဒိၣ်ဖံဖးဒိၣ်ခံးလၢဖုကဆီထံခံးခါဒ် ပှၤဟံၣ်ပှၤဃီဒ်ဘၢၣ်စၢၤဒ်တဖျၢၣ်ဖျၢၣ်ဖးယံာ်ဖိယဲ တၢ်မၤနီၣ်ထီမနၤထီတအိၣ်ယဲနၤ တၢ်လီၢ်ပူၤကွဲးပူၤကွဲးန့ၣ် ပုၢ်ဒ့န့ၣ် တၢ်ဒွဲၣ်က့ၤဖဲတၢ်မဲာ်ညါလၢပတုာ်ညါဖျိဒီး ပတုာ်ဖျိလီၤဒီး ဟ့ၣ် ဖျီ တဲကတၢၢ်ဒီး ကၠီဝါကၠီဖုခီၣ်ကၠီပာ်ကဖျီဖုပုၢ်ဒ့ ဟ့ၣ် အိၣ်ခိးခိးခိး အိၣ်ခိးအိၣ်ခိး တၢ်မဲာ်ညါဒီးသုဒီးက့ၤပလီၢ်သးပလီၢ်သးယီၤ တၢ်လီၢ်ဖဲတခွဲတခွါဒီး ပှၤဆဲမၢပှၤဆဲဘၢကၢ်တၢ်မၤတၢ်ဒီး ပလီၢ်သး ဘၣ်ဘၣ်တဘၣ်ဘၣ်ကွံာ်သုဘၣ်ပဝဲဒီးထွံၣ်သံနၤ မ့ၢ်အီၤတဝဲ ဒီး မ့ၢ်နကွၢ်နီၣ်ဘၣ်ယီၤန့ၣ် ကွၢ်နီၣ်ဒီးကွၢ်နီၣ်တဘၣ်ခဲလၢာ်ဘၣ်တဝဲဒၣ် တၢ်ပဆဲဒၣ်သ့ၣ်တမ့ၢ်လၢပှၤတဂၤယဲဘၣ် တၢ်မၤတၢ်လီၢ်သ့ၣ်တဖၣ်ပှၤမၤနီၣ်မၤဃါဝဲလီၤ သးကွၢ်နီၣ်ဘၣ်ကယီကယီကဲက့ၤဃီတဝဲ ကွၢ်က့ၤ က့ၤက့ၤန့ၣ် တၢ်တပျၢ်ဖိန့ၣ်လၢ တၢ်မၤတၢ်သီၣ်ပၢလၢလၢပှၤလၢ်လၢ်အဝဲသ့ၣ်န့ၣ် စံၣ်ခူသူၣ် စံၣ်ခူသူၣ်န့ၣ် ဒီးပုၢ်ဒ့န့ၣ် စံၣ်ခူသူၣ်ယဲ ဒီးကၠီဝါတၢ်တဲအီၤပျီပုၢ်ဒ့ သုစံၣ်ခူသူၣ်ဘၣ်လီၤ သ့ၣ်ညါတဝဲခိးကွၢ်ဆိပျၢ်သု ခိးကွၢ်မ့ၢ်ဘၣ်ဒီးသးပှဲၤဆံတပှဲၤဃီယၤယၤ ကွၢ်ကၠူကွၢ်ကၠူဘၣ်ဝဲကညီဖဲ ဒူပူၤသဝီပူၤ တခွါဒီတခွါ ဒီတမုၢ်ဒီတကိး ကိးသးဒိၣ်ဖုန့ၣ် ဟဲဘူးဒီးဘူးဒီးဘူးကတုၤလီၤဒီး ဟဲတဲသးသီၣ်နံၤနုၤနံၤနုၤ အီ တဝဲဒိၣ်ဖု ပဒိးထီၣ်ခဲတၢ်တဘၣ်နီတမံၤလဲၣ်တဝဲ ဖၠါဖိန့ၣ် ပုၢ်ဒဲးန့ၣ်ဂဲၤထၢၣ်လံနီၤ ဝဲခွါဒီး ဒိၣ်ဖု ဝဲဝဲသ့ၣ်ခံဂၤသၢဂၤန့ၣ် ဖုမၤစၢၤဖုဒီး ဖီလီၤခွါတဝဲ တနဟဲပၢၢ်လၢ တဒၣ်နဟဲကွၢ်ပဘၢ နဟဲကွၢ်ပတၢ်ဆဲးပျံၤဒ်သ့ၣ်ရဲၣ်မ့ၢ်ဝဲလဲၣ် မ့ၢ်မးမ့ၢ်ဝဲတသးလဲၤတၢ်သးဟဲက့ၤတဝဲ အီတဲကတၢၢ်ဒီး ကၠီဝါကၠီဖုကီၢ်ကၠီကၠီပၢ်ဃၢဒီး လၢန့ၣ်လူအယၢ်န့ၣ်ဂဲၤဆၢထၢၣ်နၤ လၢဂဲၤဆၢထၢၣ်လီၤန့ၣ် ပှၤသဝီဖိလၢန့ၣ်တခွါန့ၣ် ထုးထီၣ်ချံထုးထီၣ်ပျၢ်ပညိၣ်လံနၤ ပညိၣ်လီၤန့ၣ် ကၠီဝါကၠီဖုကီၢ်ကၠီကၠီပၢ်ဃၢဒီးပှၤန့ၣ် ပညိၣ်ဃီကလီၤနၤ ပှၤပညိၣ်ဃီလီၤဒီး ပှၤပုၢ်ဒဲးလၢတၢ်ဘၢၣ်စၢၤန့ၣ် ဟ့ၣ်ဃိဃိတၢ်ထံၣ်အီၤကၠီခွါ မၤယန့ၣ်သ့လၢလူအယၢ်န့ၣ် ဟဲပၠးယခံလီၤဝဲတမှဲၤတဝဲ ဟဲပၠးနခံအီၤ ဒီးဆိကမိၣ်သးလၢဖီန့ၢ်နၤတဝဲ ဖီန့ၢ်ဝဲလဲၣ် ပာ်လီၤက့ၤသုချံ ပာ်လီၤသုက့ၤသုချံတၢ်တဲအီၤ ဒီးဖျၢၣ်သုဆဲမုၢ်ဒီဒူၣ်ဒီထၢ ပက့ၤဃုတၢ်လီၢ်တကွဲးတမ့ၢ်တၢ်လီၢ်ဘၣ်ဒီး က့ၤယီၢ်မးပဒုးထွံၣ်သံနၤ မ့ၢ်န့ၣ် မ့မ့ၢ်လၢသုသ့ၣ်ညါသ့ၣ်ခီ သုဟဲက့ၤပၠးသးခံဒီး ကဲ ပၠးသးခံ သးကက့ၤက့ၤနသုဒူပူၤသဝီပူၤ တဘျီန့ၣ် အဝဲသ့ၣ်န့ၣ် ထွဲထီၣ်ခီၣ်ဒီးက့ၤ ပၠးဝဲပှၤဒူပူၤသဝီပူၤအခံန့ၣ် တၢ်မၢပုၢ်ဒ့တဂၤန့ၣ် တၢ်တဝဲဒ်ဒီးတဲပိစီန့ၣ် ဟးလူၤဃုထီၣ်ဒီး တဘျုးနံၤဘျုးသီညါယၤန့ၣ် တမ့ၢ်လၢတသီခံသီဟဲက့ၤယဲတမ့ၢ်ဘၣ် လူၤဃုသရၣ်လူၤဃုပှၤမၤစၢၤဒီးဖိကလိၣ်ကဘၣ်အံၤလီၤ ဟဲက့ၤ ဟဲက့ၤ ဟဲက့ၤတုၤလီၤဝဲသဝီခိၣ်ထီၣ်လီၤဒီး ပှၤဒူပူၤသဝီပူၤဆၢထၢၣ်ကွၢ်တၢ်တဂၤ တဂၤပှၤနဲသီနါသီ တနီၤနီၤဒီးမုၢ်လံၤမုၢ်ဝါတၢ်နီၤ ဖီလီၤတၢ်ထၢၣ်အဖိဒိၣ် ဟဲဖျီ ကၠီဝါကၠီဖုကီၢ်ဒီးဟ့ၣ်တၢ်တၢ်နံၤကမှံန့ၣ် လၢန့ၣ်ပှၤတူၢ်လိာ်ခီၣ်ဆၢအပှဲၤဒီးတၢ်နံၤကမှံဒီး ဟးကသုၣ်ဟးကသီဟးဃုအီၣ်ဃးတၢ်ကလဲၣ် တၢ်တၢ်မုၢ်အသ့ၣ်ဖါတံၢ်သ့ၣ် ပုၢ်ဝဲၢ်သ့ၣ်နီၢ်သ့ၣ်တဝဲ က့ၤလီၤက့ၤလီၤတုၤဖဲသဝီသးပှၢ်ဟံၣ်ခီၣ်ထံးလီၤဒီး အတၢ်က့ၤန့ၣ်တဂၤက့ၤကိး ဝဲဖါတံၢ် ဝဲသဝီသးပှၢ် ဖီလီၤအံၤ ပှၤတမှံၤဟဲဟးလၢနီၢ်တဂၤခံဂၤ ဒီးပှၤတမှံၤဖီလီၤတဝဲ သ့ၣ်ညါဘၣ်တဝဲ ဟဲက့ၤပၠးန့ၣ်ဖိဒိၣ်ခွါတဂၤခံ အီမ့ၢ်ဖိဒိၣ်ခွါန့ၣ် ဟဲက့ၤလံဧါ ဘၣ်ပိာ်ဘၣ်ပိာ် ဟဲက့ၤထီၣ်ဟဲက့ၤထီၣ်ဖိဒိၣ် တဲကတၢၢ်ဒီးတၢ်ပိာ်ခွါန့ၣ်က့ၤထီၣ်ကွဲးအဝဲသ့ၣ်သ့ၣ်လူၤအယၢ်န့ၣ် မ့မ့ၢ်လၢပှၤဒူဖိသဝီဖိတဖှဲးန့ၣ်အီၤဒီး တၢ်တဲဝဲဒၣ် က့ၤဝဲလၢသးကစၢ်တၢ်လီၢ်တၢ်ကျဲအတီၤဒဲးန့ၣ်နၤ ကၠီဝါကၠီဖုကီၢ်ကၠီကၠီပၢ်ဃုာ်က့ၤထီၣ်တုၤဘျီဒီး က့ၤဆ့ၣ်နီၤတဲသကိးတၢ်ဒီးသဝီသးပှၢ်ဖဲန့ၣ်နံၤနူၤ နံၤနူၤနံၤနူၤနီၤ ဖဲန့ၣ်တဖျၢၣ်ဖိန့ၣ် ဖုသးပှၢ်န့ၣ်ဟဲပၢၢ်ထီၣ်လံ ဖုသးပှၢ်န့ၣ် တၢ်တွဲနၤခိၣ်သၣ်ဃ့ဆူၣ်ဒုးဝါထီၣ်ပှၢ်တၢ်ဖးအါလံနၤဧၢ ပှၤကညီတၢ်တွဲဖုသးပှၢ်န့ၣ် ကအိၣ်လၢ 57 58 ဘူးထီၣ်လၢ 65 လံနၤ တၢ်မ့ၢ်ပှၤကိးလၢဖုလီၤ တဘျီလဲၤထီၣ်တုၤဖဲဟံၣ်ပူၤလီၤဒီးကိးဝဲတၢ်လံ အိၣ်လီၤလဲၤထီၣ်လၢဟံၣ်ပူၤတဘျီဖိသ့ဧါဖုတဲ ဒီးတၢ်တဲအီၤဖု နဟဲထီၣ်သ့ဝဲဘၣ်နီတမံၤဝဲလဲၣ် အဃိန့ၣ်ဒီးဟံၣ်ဒီးသ့ၣ်တဖၣ်ဒ်သိးန့ၣ် ဖိနလံၤဟံၣ်ကိးဂၤဒဲးလီၤဒီး တဲနၤဝံၤလံဒီး မ့ၢ်ဘၣ်သးဟဲထီၣ်နဟဲထီၣ်သ့လီၤ အဃိန့ၣ်ဒီး ဟဲထီၣ်ဟဲထီၣ်ဖုတဝဲ တဲကတၢၢ်န့ၣ် တၢ်တွဲဖုသးပှၢ်န့ၣ်လဲၤထီၣ်နၤ ဖုသးပှၢ်န့ၣ်လဲၤထီၣ်ဝဲဝံၤလီၤဒီး ကွၢ်လီၤဝဲဒၣ်ကၠီဝါမဲာ်သၣ်န့ၣ် ကွၢ်ထံၣ်ဝဲဒၣ်လၢဆ့ၣ်နီၤဝဲဃဲ ကွၢ်ဝဲပှၤကညီမဲာ်သၣ်မဲာ်နါယဲတဂၤဝံၤတဂၤ တဂၤဝံၤတဂၤနၤ တဘျီန့ၣ် သဝီသးပှၢ်န့ၣ် မ့ၢ်စဲးလီၤန့ၢ်အီၤ မ့ၢ်ဘၣ်ဃးလၢကၠီသူကၠီဝါ ဖိဒိၣ်ကၢ်လံၤသ့ၣ်တဖၣ်ဟဲဟးသၢ ဖုသးပှၢ်န့ၣ် ကွၢ်တဂၤဝံၤတဂၤ တဂၤဝံၤတဂၤတုၤလၢ ကၠီဝါလီၤန့ၣ် ကွၢ်ထံၣ်ဝဲ ကွၢ်ထံၣ်ဝဲဃဲဃဲ နံၤထီၣ်ဝဲကမူၣ်ကမူၣ် ကျဲကျးလီၤခိၣ်ကျဲ ကျဲကျဲကျဲနၤ ကျဲကျးခိၣ်ကျဲကျဲကျဲလီၤဒီး သဝီသးပှၢ်တဲအီၤဖျီဖု ဒီးနကွၢ်ဒီးနတၢ်လံၤတဂၤဒီး ဖိဒိၣ်တဂၤဒီး နကွၢ်နနံၤကမူၣ်ကမူၣ်န့ၣ် ကျဲလီၤခိၣ်ကျဲကျဲ မ့ၢ်နသ့ၣ်ညါသ့ၣ်ခီဧါတဝဲ သ့ၣ်ညါဝဲသၢ တၢ်တၢ်ခိးကွၢ်လၢ်ခိၣ်ဖးယံာ်လံ တၢ်တဲအီၤ ခိးကွၢ်လၢ်ခိၣ်ဖးယံာ်လံ ပှၤလၢကၠီဝါတယာ်တၢ်ခိၣ်တၢ်ခံတဘၣ်ဒီး ဖျီတၢ်တဲအီၤတၢ်ဖု ဒီးနကွၢ်မဲာ်သၣ်မဲာ်သၣ်ဘၢဘၢန့ၣ် နတဲနခိးကွၢ်လၢ်သးခိၣ် ဒီးမတၤဒုးတၢ်ဂ့ၢ်တၢ်ကျိၤလၢနၤဖုတဝဲ တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီဒိၣ်ဘၣ် သးဟဲအိၣ်ခိးနၤဖဲသဝီတဖျၢၣ်ဒုး န့ၢ်တဘျုးနံၣ်တဘျုးလါယဲလံ တၢ်တဲအီၤဖုတဲ ဘၣ်ဆၣ်သနာ်က့န့ၣ် သဝီသးပှၢ်ဧၢ ဖိဒံဖိသၣ်လၢဟဲပျးဝဲဒၣ် ပှၤဒူဖိသဝီဖိခံန့ၣ် ပှၤလွံၢ်ဂၤယဲၢ်ဂၤ တၢ်မၤလၢအကျါခံဂၤန့ၣ်ဒုးမၤသးဆူၣ် တၢ်မၤလၢတၢ်လံၤခွါလၢကတၢၢ်တဂၤဒုး ဝဲသးမ့ၢ်ဘၣ်တဲလၢတၢ်ကတိၤလၢာ်န့ၣ် သးဝဲဒၣ်န့ၣ် တၢ်အူတၢ်ပီန့ၣ် တၢ်တဲဝဲဒၣ် တၢ်သ့တၢ်ဘၣ် တၢ်ဂ့ၤတၢ်ဝါအိၣ်ဒီးသးသ့ၣ်တဖၣ်န့ၣ် နကထိၣ်သတြီၤဒီးခီၣ်နၢၣ်ခံစုနၢၣ်ခံတစဲးမးတသ့ဘၣ်. ပှၤဝဲန့ၣ် ပှၤဒိၣ်ပှၤထီဒီတဂၤညါ တၢ်တဲအီၤ. သဝီသးပှၢ်န့ၣ်ကျိၣ်မ့ၢ်ဝဲလဲၣ် တၢ်တဲအီၤဖု. မ့ၢ်တၢ်တဲအီၤတၢ်လံၤဧၢ, ဘၣ်ဃးလၢတမ့ၢ်ဒ်သးဘၣ် တၢ်တဲအီၤ ပၢၢ်တုၤလၢသးပာ်မး သးထိၣ် သးပာ်န့ၣ်ထိၣ်သတြီၤသးဒီး တၢ်လံၤခွါကၠီဝါတဂၤဒ်တန့ၢ်ဘၣ် တၢ်တဲအီၤ. ဝံၤဘျီန့ၣ် သဝီသးပှၢ်န့ၣ် ကၠီၣ်ထံသးနၤ တဘျီန့ၣ် မ့ၢ်ဘၣ်ဃးလၢကၠီဝါတၢ်တဲအီၤဒီးဖုဒီး သးနာ်က့သ့ၣ်ဒ်တမ့ၢ်ထဲန့ၣ်တဘၣ် တၢ်ကျၢၤတၢ်တစဲးဖိတမှဲးဖိလီၤ. သးသ့ၣ်ညါလီၤ တၢ်တဲအီၤတၢ်လံ ပှၤကညီဒိၣ်တၢ်ကူၣ်ဘၣ်ကူၣ်သ့ ပှၤကညီလၢပတီထီန့ၣ် တမၤအိၣ်မံၤသၣ်ဘၣ် တဲဝဲဒၣ်တမၤအိၣ်မံၤတမၤအိၣ်သၣ်ဘၣ်. သးမ့ၢ်ဘၣ်တဲတၢ်ကတိၤလၢာ်န့ၣ် နသရၣ်န့ၣ် ဖုကဆီထံတမ့ၢ်ယၤ တၢ်တဲအီၤဖုလံ ဝ့ၢ်ဖုဝဲဒၣ်ကၠီဝါကၠီဖုဂီၢ်ကၠီကၠီပှၢ်ဃၢန့ၣ် ကၠီထံမၤသးယံၤနၤ, အ့ၣ်ဒီးတၢ်တဲအီၤဖုနလဲၤသ့ၣ်ညါလၢကျဲဒ်လီၤ. သ့ၣ်ညါဝဲသ့ ဖုဒုးမ့ၢ်ဘၣ်ဃးလၢဒွးတၢ်ကါတၢ်တကပၤဒီး ပှၤတထံၣ်တဆိယံၤလီၤနၤ, အါတက့ၢ်လၢအဘၣ်ယံၤလီၤ. အဃိန့ၣ်ဒီး ဖဲမဟါကီးတနၤန့ၣ် တၢ်မုၢ်ပှၢ်ဖဲအဝံအနါတၢ်တဂၤန့ၣ် ပဟးဃုန့ၢ်သ့ၣ် ပဟးဃုတဘၣ်ဘၣ်. သးဒွးဒ်သးဒွးဒ်သးဒွးန့ၣ် တၢ်လီၢ်တၢ်ကျဲန့ၣ်ထံၣ် တၢ်မၤသးတဲဒီးလဲၤကွဲပှၤဒူဖိဖိဘၣ်ကဘၣ်ဒိဘၣ်ထံးအိၣ်. အဃိန့ၣ် သုစ့က့ၤဒုးဝံၤလံမ့ၢ်ဧါ တၢ်တဲအီၤ. စ့ဒုးဝံၤလံ တၢ်တဲအီၤဖု တၢ်မၤထံၣ်က့ၤအီၤဒုးခါခါဒ် ပှၤဃဲၤသံပာ်ညီ ဒီးခိၣ်ပူရူနၢ်ဖုရူ ဆ့ကူဆ့ကၤတအိၣ်ဘၣ် အိၣ်ဝဲနံၣ်ညါသံညါပြဲးဘ့ၣ်န့ၣ် တၢ်တဲအီၤ. ဟါ, ဝ့ၢ်တဝီသးပှၢ်မဲာ်သၣ်ချံကလီ ဖိဒိၣ်, သုမၤသံလီၤတၢ်တဲအီၤ, ဒိၣ်မုၢ်ပှၢ်တၢ်န့ၣ် မၤသံလံ တဲဝဲဖါတံၢ် တၢ်တၢ်ကဟဲထီၣ်ဂဲၤဝဲက့လီၤဒီး ပကဘၣ်ဒီသဒၢလၢပကစၢ်သးယ့ၣ်, တမ့ၢ်လၢအဲၣ်ဒိးမၤသံမၤဂီၢ်တၢ်ယ့ၣ်ဘၣ် တၢ်တဲအီၤဖါတံၢ်ဧၢ. မ့ၢ်ဒ်န့ၣ်ဒ်ပှၤပသူၣ်ခုသးခုဝဲသၢဒီး ဘၣ်မနုၤဃိလဲၣ် စးထီၣ်မ့ၢ်လၢသရၣ်ဟဲလီၤန့ၣ် တထံၣ်လၢဟဲက့ၤပၢၢ်ထီၣ်လၢၤဘၣ်. ဘၣ်ဆၣ်သနာ်က့ဒီး သရၣ်ဒ်ဟ့ၣ်ပလီၢ်ပှၤဒီး မုၢ်ဘၣ်လီၤ 4 နၣ်ရံၣ် 4 နၣ်ရံၣ်န့ၣ် ကဘၣ်ဟဲက့ၤတုၤဖဲကစၢ်ဒူကစၢ်တဝီကိးဒဲးလီၤ မုၢ်နၤတၢ်ခံးန့ၣ် တဘၣ်လိၣ်ဟးဘၣ်. ခုခုန့ၣ် ဘၣ်ဘၣ်တဘၣ်ဘၣ်န့ၣ် အဝဲဟးဃုအီၣ်ဆူးအီၣ်ဆၣ် မ့ၢ်တဘၣ်လၢၤဘၣ် အီၣ်မ့ၢ်လၢတၢ်ဖိတၢ်လံၤ အီၣ်မ့ၢ်တဝံၣ်ကဟဲဂဲၤဒၣ်ပှၤကညီ အဃိန့ၣ် ဖုဖးဒိၣ်န့ၣ်မၢဝဲဒၣ် ပပှၤဒူဖိတဝီဖိန့ၣ် ဟဲက့ၤအိၣ်ဖှိၣ်ရိဖှိၣ် တချုးလဲၤလၢဃုာ်လၢသံၣ်န့ၣ် 4 နၣ်ရံၣ်တချုးဘၣ်န့ၣ် ဟဲက့ၤကဘၣ်တုၤကိးဂၤဒဲး. မ့မ့ၢ်ဒ်န့ၣ်ဒ်တဘျီညါဒီး ကဲကဲကဲ, ဖုမ့ၢ်ယကလဲၤဒိထီၣ်ကျိးတပဲာ်ဒ်နီၤ ယကတဲကျၢၤဝဲဒၣ်ပှၤဒူဖိတဝီဖိန့ၣ် ဖုန့ၣ်သ့ၣ်ကတဲလီၤယ့ၣ်ဒ်ဝဲ တဲကတၢၢ်န့ၣ် အဝဲသ့ၣ်န့ၣ် ပှၤတဝီသးပှၢ်ဒီးသူၣ်ခုသးခုသၢ တဘျီညါအကစၢ်ဒူကစၢ်တဝီဒီးကအိၣ်ဘၣ်က့ၤလၢတၢ်မုာ်တၢ်ခုၣ်နၤ တဝီသးပှၢ်န့ၣ် ဒိထီၣ်ကလဲၤတဲညါအကျၢၤ ကျၢၤ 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 ဝဲကၠိဖိန့ၣ် ပှၤဒူဖိတဝီဖိလၢအဃုာ်အသ့ၣ်အတီၤအဒဲအိၣ်တဘူးတယံၤဒီးဒူတဝီသ့ၣ်တဖၣ်န့ၣ် ပှၤ ပကတဲမးလၢကစၢၢ်ခိၣ်ကလိကျါဒီးကစၢၢ်ကလိန့ၣ် တကျီၤတၢ်န့ၣ် သီၣ်ဖးယံၤညါ ဝဲတယၢ်ဖိန့ၣ် ပှၤဟဲက့ၤအိၣ်ဖှိၣ်ရိဖှိၣ်လၢ လၢဖိလၢလီၤပျီတၢ်တဲတဝီသးပှၢ် ဝဲနဒိကျိးတၢ်တဟါညါအံၤ မူၣ်ဒံးပာ်ထီၣ်ဒံးဒီးဖျီနၤအံၤ ကဲ ကဲဖိသ့ၣ်လံၤသၢ အံၤဒ်တၢ်တနံၤညါန့ၣ် ကဲမုၢ်နံၤမုၢ်သီလၢအဂ့ၤ ယဆိကမိၣ်တၢ်ကစီၣ်တခါဒ်သုမ့ၢ်နၢ်ဟူဒီး သုကသူၣ်ဖှံသးဖှံကိးဂၤဒဲးလီၤ. ကဲတၢ်တဲအီၤဖု နကဲတဲလီၤပၠး ဒ်နဖိနဖိနလံၤန့ၣ် ဖုသးပှၢ်န့ၣ်မိၢ်လံ မိၢ်လံ ကဲ ဖိသ့ၣ်လံၤသၢ ကနၣ်ဖုကိးဂၤဒဲးနီၤ နထံၣ်ဧါအံၤ ပှၤတမှံၤလၢဟဲလီၤဖဲသၢဂၤလွံၢ်ဂၤယဲၢ်ဂၤန့ၣ် ပှၤတမှံၤန့ၣ် ခါခါန့ၣ်လၢညါခီၣ်ထံးကီၢ်ဘိ မ့ၢ်ဘၣ်ဃးလၢဖိဒိၣ်မုၣ်အဝံအနါထီၣ်တၢ်မုၢ်ပှၢ်တဘိန့ၣ် ဝံတၢ်တၢ်န့ၣ် သုဖိဒိၣ်ခွါတၢ်လံၤခွါတဂၤန့ၣ် မၤသံန့ၢ်သုဝံၤလံ. စးထီၣ်ဖဲမုၢ်တနံၤနခါဆူညါန့ၣ် သုတဘၣ်လိၣ်ပျံၤတၢ်လၢၤတဂ့ၤ. သုကလဲၤဃုအိၣ်ဃာ်တၢ်သုမ့ၢ်ဂ့ၤ သုကလဲၤလၢဃုာ်လဲၤလၢသံၣ် ကွၢ်ဖဲသုကဲက့ၤဒ်သိးလၢညါသုအိၣ်မူလၢညါပူၤကွံာ်အသိးန့ၣ် တဘျီညါဒ်တလိၣ်လၢၤဘၣ် တၢ်ပျံၤတၢ်ဖုးန့ၣ် ဖုနာ်က့သ့ၣ်ကက့ၤဘၣ်လၢလီၢ်လၢကျဲယ့ၣ်လီၤ. အိၣ်ခိးကွၢ်လၢ်ပှၤခိၣ်ဒီးတဘျုးနံၣ်တဘျုးလါလံ ဝဲဖဲန့ၣ်ဒီးပှၤဒူဖိတဝီဖိန့ၣ် သူၣ်ခုသးခုနၤ ပှၤမ့မ့ၢ်ဒ်န့ၣ်ဒီး ပကဘၣ်အီၣ်ပှၤပှၤဒီး ဝဲတဝီသးပှၢ် ပကဘၣ်အီၣ်ပှၤပှၤသၢနၤအံၤ 3 နံၤမၤ 3 နံၤဝံၤလီၤတဲဝဲဒၣ် ဘၣ်နီတမံၤဘၣ်တဲဝဲ တဝီသးပှၢ်တဲအီၤ မ့မ့ၢ်ဒ်န့ၣ်ဒီး သူၣ်မ့ၢ်လီၤပလိာ်သးမ့ၢ်လီၤပလိာ်သးဒီး ပကဒိလီၤကျီၢ်ဒိလီၤပနၢ် ဒိလီၤဆီ ဒိလီၤပနၢ် ဒိလီၤထီၣ်ဒိလီၤမဲာ်တလဲၤ မ့မ့ၢ်လၢကၠီဝါကၠီဖုကီၢ်ကၠီဘၣ်ဃုာ်အဝဲသ့ၣ်န့ၣ် ကျီၢ်ညါပနၢ်ညါန့ၣ်တအီၣ်ဘၣ်. ဒ်သိးတၢ်ဒိၣ်မုၢ်တၢ်ဒိၣ်ပၢ်တကလုာ်လီၤ. ဘၣ်မနုၤအကျီၢ်ပနၢ်ဒ်သိးလၢညါန့ၣ် အါတက့ၢ်လၢပှၤသူအီၤဒံးဧါ. သုအီၣ်ဘၣ်ကပၢၤထံကနံၤဝဲတနီၤနီၤတအီၣ်ဘၣ် မိၤဆိနီၤ တၢ်မၤတနီၤနီၤန့ၣ်အီၣ်လီၤမးနီၤ တၢ်လၢအီၣ်ဝဲဝံသ့ၣ်တဖၣ်န့ၣ်. အဃိန့ၣ် မ့ၢ်ဘၣ်ဃးလၢကၠီဝါတကအီၣ်ဝဲထီၣ်ညၣ်မဲာ်တလဲၤညါန့ၣ်အီၣ်လီၤ. ပှၤတၢ်တဲဝဲပှၤမၤဘူၣ်မၤဘါန့ၣ် တနံၤဝံၤတနံၤ တသီဝံၤတသီ ဖဲတၢ်သၢသီတၢ်ပူၤန့ၣ် တၢ်တဲဝဲဒၣ်မၤဘူၣ်မၤဘါန့ၣ် ပှၤဒူဖိတဝီဖိဒီးကလဲၤဖံးလဲၤမၤန့ၣ် တဝီသးပှၢ်တအဲၣ်ဘၣ်. တၢ်သၢသီဒီး ပကဘၣ်မၤလၢမီလၢာ် ပကဘၣ်မၤလၢလီၤတိၤလီၤနၤ. အဝဲသ့ၣ်န့ၣ်အိၣ်ဒီးသူၣ်ဖှံသးဖှံ ပှၤမုၣ်ကနီၤဖိသၣ်ခွါဒီး တၢ်တဲ လၢညါပူၤကွံာ်အသိးလီၤ. မုၢ်မ့ၢ်ဘၣ်မုၢ်ဘၣ် မုၢ်ဘ့ၣ်မ့ၢ်ဟါ မုၢ်မ့ၢ်ဟါန့ၣ် ဟးအိၣ်သကိးလိာ်သး ဟးမၤလုၢ်အၢထါနၤ. တဘျီန့ၣ်အိၣ်ဝဲခဲန့ၣ် ပှဲၤထီၣ်ကဒီးဖဲန့ၣ်သၢသီနၤ. သၢသီပှဲၤထီၣ်လီၤဒီး ပှၤဖုသးပှၢ်တၢ်န့ၣ် ကဘၣ်ဖျိးဒီးလၢထံကျိဝၢ်ခီဒီးလီၤ. ကၠီဝါကၠီဖုခီၣ်နီၢ်ကသ့ၣ် ကဘၣ်လဲၤကဒီးလၢပှၤတဝီလၢကၢ်ဃၢၤဒီး ကဘၣ်လဲၤမၤစၢၤ တမၤဒ်မ့ၢ်တဝီတဖျၢၣ်အံၤဒီး တၢ်တိၢ်နီၣ်တၢ်ကီတၢ်ခဲဒီး စံးဝဲတၢ်ဘၢၣ်စၢၤဝံၤလံ. တဘျီန့ၣ်အဝဲသ့ၣ် ပကတဲမၤကၠီဝါဒီးပုၢ်ဒ့တဂၤန့ၣ်ဃုဂၤလံ ဒီးဖုသးပှၢ်တၢ်နွံဂၤ, ဖုသးပှၢ်န့ၣ်အပျဲၢ်န့ၣ် ပာ်ဒံးတဂၤနီၢ်ဆိဒံး ဃိးဂၤ, တဘျီန့ၣ် အဝဲသ့ၣ်သ့ၣ်ဃိးန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢကၠီဝါကၠီ ကၠီဖုခီၣ်ကၠီကၠီဖါဃၢဒီး အဝဲသ့ၣ်တဖၣ်န့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် မၤစၢၤဝဲသ့ၣ်ဘၣ်ဃးလၢဘုဘ့ၣ်ခၣ်သး တဝီသးပှၢ်န့ၣ် ကဟ့ၣ်ကျိၣ်ဟ့ၣ်စ့ဒၣ် တမ့ၢ်ကၠီဝါန့ၣ်တမၤဝဲဒၣ်ဘၣ်. ခီဖျိတၢ်နဟးလၢခ့ပူၤလၢပှၢ်ပူၤ နကမၤကျိၣ်နကမၤစ့မၤမနုၤလဲၣ်. မၤစၢၤနာ်က့သ့ၣ်ဒီး မၤစၢၤတၢ်သူၣ်အိၣ်သးအိၣ်, မၤစၢၤတၢ်ဖဲမဟါကီးတခါဒီး မၤစၢၤဒ်ကစၢ်ဂီၢ်ယံၤလီၤ. ကမၤလၢတၢ်ဘူးတၢ်လဲဂီၢ်ဒီးတဆိကမိၣ်ယံၤဘၣ်. ကၠီဝါတဟံးဘၣ်လီၤဒီး ပှၤဂုၤပှၤဂၤဒီး တဟံးဝဲနီတဂၤဘၣ်. တဘျီန့ၣ် ပှၤဒူဖိတဝီဖိန့ၣ် ပှၤ ဟဲထီၣ်ဆှၢဝဲသ့ၣ်လၢတဝီဃၢၤဝံၤလီၤဒီး ဖျီဒီးလၢကျဲဝဲတကပၤန့ၣ် အဝဲက့ၤထီၣ်ဖဲန့ၣ်တကးန့ၣ် အိၣ်ဒီးထံကျိဖဲန့ၣ်ဖးလဲၢ်တဘိနၤ. တဘျီန့ၣ် အဝဲသ့ၣ်န့ၣ် ဒိးဃီၤဝဲချံန့ၣ်, ဒိးဃီၤဝဲချံန့ၣ် အဝဲသ့ၣ်နွံဂၤဃိးဂၤန့ၣ် လဲၤ လဲၤလဲၤတုၤလၢထံကျိကၢၢ်နံၤလီၤန့ၣ် ပှၤကဘၣ်လဲၤထီၣ်ဖဲန့ၣ် အိၣ်ဒီးမဲာ်ဖဲန့ၣ် အိၣ်က့သ့ၣ်ဂံၢ်ဝၣ်စဲအိၣ်က့ တဘျီန့ၣ် တၢ်တဲပှၤဒူဖိတဝီဖိလၢတၢ်ဒီခိၣ်န့ၣ် ကွၢ်ကၠိလီၤ ဖုသးပှၢ်န့ၣ် ဟဲက့ၤဒ် တနီၤနီၤဒီးမဲာ်နံၤမဲာ်အ့ တနီၤနီၤဒီးမဲာ်ထံမဲာ်နိနၤဧၢ, တနီၤနီၤသူၣ်အုးသးအုးအိၣ်ဒီးတနီၤနၤ, မ့ၢ်မတၤဒုးတၢ်ဂ့ၢ်တၢ်ကျိၤဒုးကဲထီၣ်သးတခါလၢဒုးတဲတဘၣ်ဘၣ်. တဘျီန့ၣ် ပှၤဖဲန့ၣ် တဲသ့ၣ်ဂံၢ်ဝၣ်ဂ့ၤက့ၤထီၣ်ဖဲတၢ်ကပၤလီၤန့ၣ်, တၢ်ကျဲဒုးခဲပျီခဲပျီလဲၣ် တၢ်လၢခ့ပူၤလၢပှၢ်ပူၤန့ၣ်, တဘျီန့ၣ်က့ၤထီၣ် က့ၤထီၣ် က့ၤထီၣ်တဘျီန့ၣ် ပှၤက့ၤဝၣ်ချံပြဲး ပြဲး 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 ကၠီဝါ ကၠီဖုဂီၢ် ကၠီကၠီဖါဃၢၤန့ၣ် ကွၢ်ထွဲ အိၣ်ဒၣ်လၢထံကျိနံၤယဲဒုး ဒူသဝီခံဖျၢၣ် တဘူးတယံၤလၢသးထဲန့ၣ်တဲမး, တဘျီက့ၤထီၣ်တုၤဝဲတၢ်ဒီခိၣ်တကုာ်လီၤဒီး ထံၣ်ဝဲပှၤဒူဖိတဝီဖိတနီၤနီၤဖိဒံဖိသၣ် ဃိးနံၣ်ခွံနံၣ် တီဝဲဒၣ်ထံဖိနိဖိက့ၤဝဲန့ၣ်, တဘျီဒီးမ့ၢ်ဘၣ်ဃးလၢဖုသးပှၢ်ဒီး ကၠီဝါ ကၠီကၠီဖါဃၢၤဒီး အပှၤစံတဖၣ်န့ၣ် ဟဲက့ၤဘိးလီၤကတုၤဝဲတဝီခၢၣ်သးဘျီဒီး ဝဲနၤတဝီသးပှၢ်ဒီး ဟဲအိၣ်ခိးလီၤခိၣ်လံ ဝဲ တၢ်တဲအီၤတၢ်ဖုဧၢ တၢ်လီၤမၢ်ညါပ့ၤ ကလဲၤအိၣ်ကၠိနၤဒီး လဲၤအိၣ်ကၠိတသ့သ့ဒီး တၢ်ဖံးတၢ်မၤဒီဒူၣ်ဒီထၢ, ကဟးထီၣ်လၢတဝီခိၣ်တဝီဃၢၤဒီး ဟးတသ့ဘၣ်, ခါဒ်တူၢ်ဝဲတၢ်ခီၣ်ဘၣ်တၢ်တကၠိယဲ တၢ်တဲအီၤဖုဧၢ, ဒီးဖုသးပှၢ်တဲတၢ်ဒီး မတၤဒ်တၢ်ဂ့ၢ်တၢ်ကျိၤလဲၣ်နၤဒၣ်ဧါ ပှၤဒူဖိတဝီဖိန့ၣ် တဲပၠးခီခီဒီးဟီၣ်ပၠးခီခီ ဖုဧၢ, စးထီၣ်မ့ၢ်လၢ ဒ်ဝဲနလဲၤပူၤကွံာ်ကန့ၣ်, ဒ်ဝဲဒၣ်လီၢ်ခံန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်ပှၤကညီသံဒ်တဘျုးဂၤ, တၢ်မၤအသံန့ၣ် အါတက့ၢ်လၢအပိာ်မုၣ်လဲၤလဲၤမုၣ်ကနီၤဖိအဒိၣ်ထီၣ်သီသ့တလီၢ်န့ၣ်, တချုးလၢဒိၣ်ထီၣ်သီသံဒံးဘၣ်န့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်အီၤဒ်န့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် မုၢ်နၤခီမုၢ်နၤခီလီၤမၢ်, အလဲၤဖဲလဲၣ်က့ၤဖဲလဲၣ်ဒ်ပတသ့ၣ်ညါဘၣ် တဲဝဲဒၣ်. အဃိန့ၣ်ဒီး ပတုၤလၢမုၢ်ဝါထီၣ်မးဒီး ပထံၣ်က့ၤအကၠိၣ်, မၤဝဲဒၣ်ယဲန့ၣ် ဆၢဆၢတဘျီ, ဆၢဆၢတဘျီန့ၣ် ပှၤ ယဒီးဘၣ်အိၣ်ဒီးမဲာ်ထံမဲာ်နိ ပဒံပဖိပဖိပလံၤတၢ် ပလုၢ်ကွၢ်လုၢ်ဒိၣ်ထီၣ်ဒုး နဲနၤဝဲလဲၣ် တၢ်တဲအီၤဖုဧၢ တဲပၠးခီခီဟီၣ်ပၠးခီခီ ဖုသးပှၢ်တဲအီၤတဘၣ်နီတမံၤဘၣ်တၢ်လံၤသ့ၣ်, တဘျီညါဖုဟဲက့ၤလံ, ဖုဒုးတဘၣ်လိၣ်မၤစၢၤနီၤဘၣ်, ပှၤလၢမၤစၢၤနၤတၢ်တၢ်န့ၣ်အိၣ်လီၤတၢ်တဲအီၤ, ကဲတဝီသးပှၢ်တၢ်အံၤ နကဆၢထၢၣ်တဲထီၣ်ဖဲ ဟံၣ်ခီၣ်ထံးဖျါ လဲၤထီၣ်တဲလၢဟံၣ်ပူၤယၤနၤအံၤ ဒီးဖုတဲဝဲ သးပ့ၤနီၣ်သးဒီး ကဲကဲကဲ မၤန့ၣ် လဲၤထီၣ်လဲၤထီၣ် ပှၤက့ၤထီၣ်လၢဟံၣ်ပူၤလၢဃီပူၤန့ၣ် တဝီသးပှၢ်ကိး ပိာ်မုၣ်ပှၢ်, ကဲကဲ ဟဲထီၣ်ကၠီၤန့ၢ်ဖု တၢ်ထံ ဝဲဒၣ်ထံဖိနိဖိတဘျုးတၢ်ယါဒီး, ပှၤဟဲပာ်လီၤထံဖိနိဖိတဘျုးတၢ်ယါဝံၤလီၤ နၢ်ကွဲအ့ၣ်ဖဲန့ၣ် လိၣ်ဖိခံလိၣ်ဖိ, ကၠီဝါကၠီဖုခီၣ်လၢဝဲန့ၣ်တပှၢ်န့ၣ်ကရံးလီၤ, တၢ်အီၣ်အီၣ်အီၣ်ဘျီဝံၤလီၤဒီး အိၣ်ဘူးအသးတဖျၢၣ်ဝဲနၤ ကဲ, ဖုသးပှၢ်န့ၣ် အဝဲဒွးလီၤဝဲကၢ်လီၤဝဲဃဲ ဃဲဃဲဒွးတၢ် ဖဲသဝီတဖျၢၣ်ပူၤန့ၣ် အအိၣ်ဒီးအပျဲၢ်ပိာ်ခွါတဂၤတယ့ၢ်, ပှၤတဂၤန့ၣ်န့ၣ် ကဘၣ်ဝဲဒၣ်ပှၤကညီ40ဖဲန့ၣ် 41နံၣ် 42နံၣ်, ပှၤတဂၤန့ၣ် အတၢ်ဟူးတၢ်ဂဲၤမး, စးထီၣ်မ့ၢ်ဘၣ်သးထွဲးထီၣ်ဖဲသဝီပူၤဝံၤန့ၣ် အဝဲသူဝဲဒၣ်တၢ်အူတၢ်ပီ တၢ်လၢတၢ်အူတၢ်ပီန့ၣ် ကဘၣ်သူလၢကဲဘျုးကဲဖှိၣ်, တၢ်အူတၢ်ပီအသူနာ်က့သ့ၣ်န့ၣ် ကဘၣ်သူလၢအလီၢ်လီၢ်, ပှၤပိာ်မုၣ်လၢလီၤမၢ်သ့ၣ်တဖၣ်န့ၣ် အတၢ်န့ၣ်ကိးန့ၢ်ဝဲလၢရဲၣ်, ကိးန့ၢ်ဝဲတၢ်ဘၣ်မ့ၢ်တၢ်အူတၢ်ပီလၢသူတကလုာ်တနီၤနီၤ ပှၤဟးဝဲတမှံပှၤတနီၣ်သူၣ်နီၣ်သးဘၣ်, တဘျီန့ၣ် တၢ်တဲဝဲဒၣ်ပှၤပိာ်မုၣ်န့ၣ် လဲၤဝဲလၢဟံၣ်လီၤဒီး ပကတဲမးလၢ မံဃုာ်န့ၣ်, ပှၤပိာ်မုၣ်ဒီးကစၢ်တနီၣ်သူၣ်နီၣ်သးဘၣ်, ဒီးတဘျီတခီၣ်ဒီးတနီၤနီၤလၢဝဲ ပကတဲမးအိၣ်ဒီးသီခံသီသ့ၣ်ညါလီၤအသးလၢ တၢ်ဂ့ၤအီၤယဘျီဒီး တနီၤနီၤကၢသံလီၤကီးဒီးအိၣ်က့ၤ မၤသံလီၤသးဒီးအိၣ်က့ၤ, တနီၤနီၤန့ၣ် အဝဲမၤသံဝဲဒီးအိၣ်ဒီးက့ၤ အဃိန့ၣ် အဝဲဝံၤကနၣ်လီၤလံ အဖုန့ၣ်ဒွးလီၤကွၢ်ဃဲ ဃဲသးပျဲၢ်တၢ်တမ့ၢ်လၢပှၤကူတမ့ၢ်လၢပှၤကညီလၢၤဘၣ်မး, တၢ်အံၤဖိလိၤဒ်ဟဲလီၤနုာ်လၢအသးပူၤလံနၤဧၢ, ဖုသးပှၢ်န့ၣ် ကၠီဒီးမဲာ်တၢ်ဂ့ၤဂ့ၤမးခိၣ်နၤ, မ့ၢ်ဘၣ်ဃးလၢကၠီဝါတဘၣ်လိၣ်မၤတၢ်နီတမံၤဘၣ် တဘျီတဝီသးပှၢ်တဲအီၤဖျီဖုန့ၣ်, ဝဲတၢ်န့ၣ်ဂ့ၤဂ့ၤမးခိၣ်တဘၢဘၢဒုး အၢအၢသီသီဖးတၢ်ညါဒီး မ့ၢ်တဲလၢအဒုးဖးအၢညါ, ဘၣ်ဆၣ်သနာ်က့ဒီး ဒ်သိးသးတၢ်စူၢ်တၢ်နာ်အသိးဒီး မ့ၢ်တၢ်တနၤညါအံၤ ပၢၢ်တုၤလၢမုၢ်ဝါထီၣ်ဒီး တၢ်အၢတၢ်သီဒီး ညိလီၤတိၢ်လီၤတၢ်တဲအီၤ, ဒီးတမ့ၢ်ဘၣ်ဖု ဒီးမတၤဒုးကဲထီၣ်သးလဲၣ် တဲပၠးသးယသုနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး တချုးသးတဲပၠးန့ၣ်သုဒီး လဲၤကိးမၢဝဲဒၣ် ပှၤဒူဖိတဝီဖိလဲၤကိးန့ၢ်ဝဲသးပျဲၢ်တဂၤန့ၣ်တဘျီဖိ, မ့ၢ်ဟဲလၢသးအိၣ်တထံၣ်တဝဲ ဝဲနၤတဘျီဒီး တဝီသးပှၢ်န့ၣ်မၢလီၤဝဲပှၤဖဲန့ၣ်တဂၤဒီး ပှၤလဲၤစံၣ်တူၢ်တူၢ်လီၤမးတဖျၢၣ်ဖိန့ၣ် ပှၤတဂၤန့ၣ်ဟဲထီၣ်လံ, ဟဲနာ်ကသ့ၣ်အမဲာ်နံၤမဲာ်အ့တအိၣ်ထဲန့ၣ်တဘၣ်, ဒ်သိးပှၤသူၣ်စွဲလါသးစွဲလါတကၠိယဲၢ်, အမဲာ်နံၤန့ၣ် တမ့ၢ်ဒ်သိးလၢနံၤဒ်သူၣ်ဖှံသးဖှံ သူၣ်ခုသးခုထံၣ်ထီၣ်သရၣ်သမါယဲၢ်တမ့ၢ်ဘၣ်, နံၤဒ်သိးနံၤန့ၢ်ဆူၣ်တဆၢယဲၢ်နၤ, တၢ်မ့ၢ်ဟဲထီၣ်တုၤဖဲဟံၣ်ပူၤထီၣ်ဒီး ကွၢ်တၢ်ကၠီဝါကၠီဖုကီၢ်ကၠီကၠီပှၢ်ဃီန့ၣ် ကွၢ်ဘျးဘျးဘျး ဘၣ်ဒီးကပလၢၢ်ဝဲက့ၤ ပှၤခံဂၤသၢဝဲတၢ်ဂ့ၤတၢ်ဝါကအိၣ် ဘၣ်ဆၣ်သနာ်က့ဒီး အဝဲဆိကမိၣ်ဆံးဝဲလီၤ. ဟဲထီၣ်တုၤလၢဖုလီၤဒီး ပှၤတဲယဲန့ၣ် ယူးယီၣ်ပာ်ကဲဝဲသရၣ်မုၢ်မနီၤယဲၢ်, ဖလီၤတၢ်တဲအီၤသရၣ်, ဒီးလီၤမၢ်ပ့ၤန့ၣ်ဟဲက့ၤတဘျီညါအံၤဒီး သူၣ်ဖှံသးဖှံရၤမး ဝဲဒၣ် ကဲ တၢ်တဲအီၤတၢ်လံဧၢ, ဒ်ဖုဒုးကိးထံၣ်နၤဒ်တမ့ၢ်လၢတဒံးဘၣ်ဂၤဘၣ်, နဘၣ်ဃးဒီးတၢ်ဟူးတၢ်ဂဲၤဒ်ဒုးအိၣ်ထီၣ်တၢ်သံတၢ်ပှၢ်, ဒုးအိၣ်ထီၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်, ပှၤဒံးပှၤဖိ, ဒီးနမၤတရီတပါယဲန့ၣ်ဒ်တသ့ဘၣ်, ဖုသဲၣ်လိာ်နၤတၢ်ကူၣ်ဘၣ်ကူၣ်သ့ခီၣ်ထံးခီၣ်ဘိခါန့ၣ် နအၢၣ်လီၤအီလီၤဖုမုၢ်မုၢ်နီၢ်လၢနကမၤစၢၤပှၤညီ, ဒီးကဒီသဒၢလီၤနကစၢ်သး နကမၤလၢတၢ်ဂ့ၤတၢ်ဝါကန့ၢ်ဘျုးန့ၢ်ဖှိၣ်န့ၢ်ဘူၣ်န့ၢ်ဘါ အအံၤဒီးနမၤပသ့ထုးတၢ်တခါဒ်ဆိၣ်တလၢလံ, ဖုလံၤပှၤသံလၢနဃိဒ်တဘျုးဂၤလံ, မ့ၢ်ပတုာ်ကသ့ဒီးယဧါ ဖုတဲ. ဖုဧၢ, နတဲလၢသးတၢ်ကမၣ်ဒ်သ့ဝဲလဲၣ်, တၢ်ကူၣ်ဘၣ်ကူၣ်သ့ဒ်နဟ့ၣ်လီၤပှၤဒီး တမ့ၢ်လၢပဟးမၤအၢမၤသီထဲန့ၣ်တဲမၢ်, တၢ်မၤတမ့ၢ်ထံၣ်လၢသးတၢ်ကမၣ်ဒီး ဒ်သိးနတၢ်ကမၣ်ယဲ, ဘၣ်မနုၤနဟ့ၣ်ယၤတၢ်ကူၣ်ဘၣ်ကူၣ်သ့ဒီး ယမၤတၢ်အၢတၢ်သီဒီး ဒ်သိးနမၤတၢ်အၢတၢ်သီယဲလီၤဒီးဖု, မ့ၢ်ယၤဒီးတဲ အဖုန့ၣ်ဂံၢ်ဃုမး တၢ်တဲအီၤတၢ်လံၤဧၢ, တဲနၤမ့ၢ်တကနၣ်ဘၣ်ဒီး နတၢ်အိၣ်မူခါဆူမဲာ်ညါလၢကဟဲဒီး နကဘၣ်ကွၢ်ဆၢၣ်မဲာ်ဒီး ကတဲာ်ကတီၤပာ်နသးမ့ၢ်မုာ်နီၤ, မ့ၢ်ဘၣ်ဃးလၢဖုတမၤနၤတၢ်နီတမံၤဘၣ်, ဘၣ်မနုၤဃိလဲၣ် တၢ်ဒဲးတိၢ်တၢ်ဒဲးဘးလၢနမၤသ့တၢ်ဒီး အမိၢ်ပှၢ်န့ၣ်ဟဲတုၤနၤလံ, ကကန့ၣ် အဆံၣ်အဆၢ အခါန့ၣ်သ့ၣ်ညါတၢ်တၢ်လီၢ်တၢ်တဲအီၤ ဖုတဝဲ, နကိးထံၣ်ဝဲဒီး ဆိကမိၣ်သးလၢလီၤမၢ်တၢ်နံၣ်ယံာ်လါအါ နကသ့ၣ်နီၣ်ဘၣ်ပှၤ, ပဟဲလၢနအိၣ်နက့ၤအ့ၣ်ကၠိအ့ၣ်န့ၣ် နကပဒိးပဒ့ၣ်ယသ့ဝဲလဲၣ်ဖု, ယကက့ၤလီၤ ယကက့ၤလီၤ တဝီသးပှၢ်, လၢခံန့ၣ်မၢပှၤလဲၤကိးယၤနီတဘျီဒီးတဂ့ၤနီၤ, နမၤဝဲနီတဘျီဒီးနဟါ, တဝီသးပှၢ်ယုၢ်လီၤထုးပှၤထံကြီ, ဒီးတၢ်တဲအီၤဒီဖု, ဝံသးစူၤသတးလၢဖုဖးဒိၣ်မၢလီၤပှၤယဲဒီး, ဖုဖးဒိၣ်ဖုဖးမးဖးဒၣ်ရ့ လၢခံန့ၣ်ကိးစိနီတဘျီလၢၤရ့ နဟါ, ယတၢ်လိၣ်တၢ်လဲၤမ့ၢ်အိၣ်န့ၣ် ယကဟဲလီၤ, နဟါ, ဒီဖုတဝဲ ဝံသးစူၤလၢခံတမၤနီတဘျီလၢၤဘၣ်တဝဲ, တဲကတၢၢ်ဝံၤလီၤဒီး တၢ်ပိာ်ခွါန့ၣ်က့ၤက့ၤခံတဒၢ, တဝီသးပှၢ်န့ၣ်ကွၢ်တၢ်က့ၤခံတဒၢလံဧါ, ခံတဒၢလံန့ၣ် ဖျိးတၢ်တဲအီၤဖု, ဝ့ၢ်နပှၤတဂၤအံၤဒုး, တလၢညါမးတဖျါမးကဲမၢတဝဲဒၣ်, တၢ်ဖိလဲၣ်ဝဲဖျါတဘျီညါအံၤ တထံၣ်လၢၤဘၣ်န့ၣ်ဖးယံာ်လံဒီး, ဖျါတဘျီညါအံၤလဲၣ်, မဲာ်သၣ်ချံလၢကွၢ်နၤတလီၤဂာ်ပှၤကူပှၤကညီလဲၣ်တၢ်ဖုဟါ, မဲာ်သၣ်ချံအိၣ်မးဟ့ယိာ်လီၤဒီး, ဟဲထီၣ်တုၤဖဲဟံၣ်ပူၤန့ၣ် ကွၢ်ဝဲဖိဒိၣ်ခံန့ၣ်အသၢဂၤန့ၣ်, မဲာ်သၣ်ဘျးဘျးဘျး ကမံၤကမၤတဝဲယဲလဲၣ်, တၢ်တဲအီၤတၢ်လံၤ, တၢ်ဟူးတၢ်ဂဲၤလၢပှၤပိာ်မုၣ်အသံသရၢန့ၣ်, ကဲဝဲဒၣ်တၢ်လံၤခွါရၤတၢ်ဟူးတၢ်ဂဲၤလီၤ. တဲပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ်တတီၤမးတတီၤ တီၤဘၣ်တီၤလီၤဝ့ၢ်တဝီသးပှၢ်ဒ်ကၠီၣ်ထံသးလံဒီး, တၢ်န့ၣ်တၢ်ဖုဧၢ, မၤကလီၤနၤန့ၣ်ဟါ, နၤအံၤပဒူပတဝီဒီး, တၢ်ဒ်ဘၣ်ပျီတဝီဒီးကဲထီၣ်ဘၣ်, တၢ်မ့ၢ်အိၣ်လီၤနၤဒီးသူၣ်ဆူၣ်သးဆူၣ်ဖးဒိၣ်ညါ ဖုမၤစၢၤဒံး မၤစၢၤဝဲဒၣ်, နမ့ၢ်တမၤစၢၤဘၣ်ဒီး ပှၤထွံၣ်သံနၤဖုတဝဲ တလိၣ်ဘၣ်တလိၣ်တဝဲဒၣ်, သးတဘၣ်လိၣ်မၤစၢၤနၤဘၣ်, ပှၤလၢမၤစၢၤနၤအိၣ်လီၤတၢ်တဲအီၤ, တမၤတဂၤလီၤတဝဲ, အံၤမး, န့ၣ်လီၤဝဲတၢ်လံၤဂၤန့ၣ် တၢ်ဖုသးပှၢ်ဒီးမ့ၢ်စံးလၢသးလၢဖုတၢ်လံၤလၢ ကၠီဝါသ့ၣ်အပှၤသ့ၣ်တဖၣ်န့ၣ်ဝံၤလၢတဲဘိစၢ်န့ၣ်, ကဲတၢ်တဲအီၤဖိဒိၣ်, နသုဝဲပှၤကိးသုမံၤသ့ၣ်သၣ်ယလီၤ တဝီသးပှၢ်ကၠီ, တဝဲတၢ်ဂၤကၠီဝါကၠီဖုခီၣ်ကၠီကၠီဖါဃၢၤဖါတိၢ်ပျိၢ်တဖျးကျဲမ့ၢ်စံးလၢဝဲသးန့ၣ်, ဒီးတမံၤမံၤဂ့ၤတမံၤမံၤဂ့ၤဒီး, ဒ်လဲၣ်ဂ့ၤဒ်လဲၣ်တၢ်တနၤညါအံၤဒီး တၢ်တဲအီၤဖု, မ့ၢ်ဘၣ်ဃးတ့ဒီးပနၢ်ဟံၣ်တဃီလၢန့ၣ်တဖျၢၣ်ဒီး သုမ့ၢ်ဘၣ်သးကမံအိၣ်ဘှံးအိၣ်သါသ့သ့, မံအိၣ်သကိးဖဲသ့သ့လီၤတၢ်တဲအီၤ, ဒီးဘၣ်က့ၤမံလၢဟံၣ်လၢဃီလၢန့ၣ်လီၤ တၢ်တဲအီၤတၢ်လံၤ, တၢ်မၤတခုခုဒီးတၢ်လဲၤတၢ်က့ၤကအိၣ်ဘၣ်ဖုဧါ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး, ကအီၣ်မ့ၤလီၤနၤနီတဟါဖဲတသ့ယၤနၤ, သ့ဝဲသ့ဖုန့ၣ်နဟးကးထီၣ်တၢ်ယဲန့ၣ်နၤ, ကဲပှၤမုၣ်ပှၢ်, ဖီထီၣ်မ့ၤဖိဖီထီၣ်ထံဖိထံတဝဲ, လၢပှၤတမှံၤတပျီၤဟဲတဲတၢ်စ့ထီၣ်သးပ့ၤနီၣ်တဲနၤဒီး တလိၣ်ဘၣ်မါတဲအီၤဖီမ့ၤတကပၤန့ၣ်မံဘၣ်လံ, အိၣ်လီၤလၢကသူဟီၣ်ဘီၣ်လီၤ, ဒီးကသူဟီၣ်ဘီၣ်မနုၤလီၤ ကဲလဲၤယါလီၤဆီဖါကိၢ်ကိးနီၣ်တဘ့ၣ်ခံဘ့ၣ်သ့တဝဲ, ပှၤဖုဖးဒိၣ်ဟဲက့ၤယဲအံၤဒီး ဘၣ်ကွံာ်အီၤဘၣ်ကွံာ်အီၤတဝဲ, ပှၤမါန့ၣ်ဝၢ်လီၤဖဲကီၢ်လီၤဒ်န့ၣ်, လၢကျိၤလၢကျါခးချံၣ် ကွၢ်သ့ၣ်ဖိမနၤဖိသ့ၣ်ခးကဘၣ်ယၤဒီး လဲၤတပျၢၤဝဲဖဲန့ၣ် အိၣ်တဘ့ၣ်ခံဘ့ၣ်, ဟဲက့ၤဃိဒီး ဟဲက့ၤဖံး ဟဲက့ၤမၤ ဟဲက့ၤယါအီၣ်ဝဲ ယါအီၣ်ဝဲတဂၤန့ၣ်ဝံၤလီၤန့ၣ်, မူဃ့လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ, ဘျီန့ၣ် အဝဲသ့ၣ်န့ၣ် အီၣ်သကိးမ့ၤအီၣ်သကိးထံ, တုၤလၢအီၣ်သကိးမ့ၤအီၣ်သကိးထံဝံၤ ခဲမ့ၢ်ခဲခီအီၣ်မီအီၣ်ခွးဝံၤလီၤန့ၣ် ကဲတၢ်တဲအီၤတၢ်လံ, ဖုကက့ၤဆိဝဲကၠီဟံၣ်လံန့ၣ် ဘျးလ့န့ၣ်ဖျၢၣ်ဖိနီၤ တၢ်တဲအီၤ, ဒီးဖု, ဝဲဒၣ်နဟဲက့ၤယဲဒ်သူၣ်ခုသးခုနၤ, တၢ်ဂ့ၢ်တၢ်ကျိၤဒ်ဒ်သိးတဲနၤန့ၣ်အီၤဖုဧၢ, ကွၢ်ကျဲမ့ၢ်န့ၢ်ကွၢ်ကျဲစဲက့ၤ မ့ၢ်သ့စ့က့ၤတထံၣ် တၢ်တဲအီၤ တလိၣ်ဘၣ် တၢ်တဲအီၤတၢ်လံ, ဖုန့ၣ်ကွၢ်ကျဲပြးလီၤ တၢ်တဲအီၤ, ဝဲနၤတဘျီန့ၣ် တဝီသးပှၢ်န့ၣ် ကျဲးကျဲးခိၣ်ကျဲး, ကျဲးကျဲးကျဲးနၤဧၢ, ဝဲတဘျီန့ၣ် မ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်ကၠီဝါကၠီဖုခီၣ်ဒီးအလံၤခွါလၢန့ၣ်ဃုဂၤန့ၣ် ကဲတၢ်တဲအီၤတၢ်လံ, ပျးတၢ်ဖုခံတခါတဝဲ က့ၤလၢဖုဒဲးလ့န့ၣ်တဖျၢၣ်န့ၣ် ပှၤတ့ပာ်ဝဲမူးမူးနီၢ်နီၢ်, တဘျီန့ၣ် အဝဲသ့ၣ်န့ၣ်က့ၤ က့ၤက့ၤတုၤလီၤန့ၣ် ပှၤပာ်လီၤဝဲထၢၣ်ဖိမီၤဖိ အဝဲသ့ၣ်န့ၣ် လဲၤလုၢ်ထံလဲၤလုၢ်နိဝံၤလီၤ ပမ့ၢ်တဲလၢဖုန့ၣ် မၤကဒံ မၤကဒါ မုၢ်ဘၣ်လီၤန့ၢ်အီၤတဟါနၤ, မုၢ်ဘၣ်လီၤဖဲန့ၣ်တဟါဘျီဒီး တၢ်တဲဒၣ်ပှၤ မ့ၢ်ဘၣ်ဃးလၢဖုသးပှၢ်န့ၣ် ဆ့ၣ်နီၤတဲသကိးတၢ်လၢကၠီဝါန့ၣ် ဃဲ ဃဲနံၤနူၤနံၤနူၤ, လၢန့ၣ်ခံဂၤသၢဂၤလွံၢ်ဂၤယဲၢ်ဂၤဒီး ဆ့ၣ်နီၤအိၣ်ကလံၤမံနီၤလၢန့ၣ်, ကၠီဝါဒီးတဲသကိးဖုသးပှၢ်န့ၣ် ဖုသးပှၢ်တၢ်တဲအီၤတၢ်လံဧၢ, တၢ်တနၤညါဒီး မ့ၢ်ဘၣ်ဃးလၢသးပျဲၢ်လံတဂၤဒီး ဘၣ်သ့ၣ်ဒီး ကဟဲဂဲၤနၤ, ဟဲဂဲၤနၤဒီးလီၤတံၢ်လံ, တၢ်မၤမ့ၢ်လၢသးဒုးဘၣ်ဒီးတဂဲၤသးဘၣ်, ဘၣ်ဆၣ်သနာ်က့ဒီး ဖုဒုးမၤန့ၢ်တန့ၢ်ဒီး တၢ်ဖုဒုးတအဲၣ်ဒိးမၤဘၣ်, ကဒဲတိၢ်ဒဲးဘးဘၣ်ဖုဒီး, ဘၣ်ဆၣ်သနာ်က့ဒီး မ့မ့ၢ်ဒ်သိးလၢနသုဒုးဂဲၤဟီတၢ်တဲအီၤဖုတဲ, စ့က့ၤမ့ၢ်န့ၣ်စ့က့ၤတခီ, ပှၤဝဲအိၣ်မူနီၢ်ကသ့ၣ်ဃၢၤလီၤဟီၣ်ခိၣ်လီၤဖုလံ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး မံၤန့ၣ်စ့ဆၢသးန့ၣ်, တၢ်မၤတၢ်မ့ၢ်ကဟဲကဲထီၣ်သးမံၤမံၤဒီး ဖုမ့ၢ်ဘၣ်ကိးဂဲၤထၢၣ်နၤဒီး ဖုကကိးဂဲၤထၢၣ်နၤ တၢ်တဲအီၤ ကၠီဝါတဲအီၤဘၣ်နီတမံၤဝဲလဲၣ် တၢ်တဲအီၤဖု, တၢ်ဂ့ၢ်တၢ်ကျိၤဒ်လဲၣ်ဒ်ဒီး, လၢဒူပူၤလၢတဝီပူၤယၤဒီး လၢသးဂီၢ်ဒီးမ့ၢ်တၢ်ဂ့ၢ်ကီဘၣ်, သးကွၢ်ကျဲပြးလီၤဖုတဝဲ, မ့ၢ်ဟ့ၣ်သးမ့ၢ်ယဲန့ၣ်ဒ်တဘၣ်နီတမံၤဘၣ်. တဲ တဲမုၢ်ဟါယီၤထီၣ်ယီၤထီၣ် 8 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤက့ၤမံဝဲလၢတဂၤလၢလီၢ်တဂၤလၢကျဲန့ၣ်, မ့ၢ်ဘၣ်ဃးလၢဖုသးပှၢ်ဒီးတၢ်တွဲတမံဘၣ်, ဆ့ၣ်နီၤအထိးဃဲဃဲဘူၣ်တၢ်ဘါတၢ်ဝံၤဒီး ဆ့ၣ်နီၤကနၣ်တၢ်ဃဲဃဲဃဲလီၤ, ဆ့ၣ်နီၤယဲဒ်မ့ၢ်ဆါန့ၣ် မံနီၤဝဲယဲန့ၣ် မံဒ်တမံတဘၣ် ကၠီနီၣ်မ့ၢ်သးယဲနၤ, ကိးကနၣ်ထံဘၣ်တၢ်ဃဲဃဲ, မ့ၢ်ဘၣ်ဃးလၢကၠီဝါကၠီဖုခီၣ်ကၠီကၠီပၢ်ဃၢဒီး အဝဲသ့ၣ်သ့ၣ်သၢန့ၣ်ဒီး ကၠီဝါန့ၣ်ခွဲးတံၢ်ဃီဖုဒ့ခံန့ၣ်, ကဲတၢ်တဲအီၤဖု, မ့ၢ်ဘၣ်ဃးလၢသုချံသုပျၢ်ဒီး ကတဲာ်ကတီၤဘၣ်မူးမူးနီၢ်နီၢ်နီၤ, တၢ်တနၤညါဒီး ကဘၣ်တိၢ်နီၣ်ဒီး ကဘၣ်ကွၢ်ဆၢၣ်မဲာ်ဒီးတၢ်အၢတဘျုးမံၤတၢ်တဲအီၤ အကၠီတဲလီၤဒီး တလၢကးက့ၣ်ကးကိၣ်လီၤဘၣ်, တုၤလၢမ့ၢ်တဲလီၤဒီး တၢ်ကဘၣ်ကဲထီၣ်သးမံၤမံၤ, ဘၣ်လၢန့ၣ်ခံဂၤသၢဂၤန့ၣ် မံပှၤတခံပူၤပံနီၢ်သးဘၣ်နၤဧၢ, ကၠီဝါကၠီဖုခီၣ်ကၠီကၠီပၢ်ဃၢန့ၣ်အိၣ်ခိးလံ, မံနီၤဝဲဃိကဒိယဲန့ၣ်, အချံအပျၢ်ဒီးပာ်ဝဲကဘၣ်ထဲလီၤ, အိၣ်ဒၣ်တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ အဝဲအိၣ်ခိးန့ၣ်သးလၢတယၢတယၢတယၢ နကိးမံလီၤဒီး ပှၢ်ပှၤဖးမုၢ်တကွၢ်မုၢ်နဘၣ်သးမံယဲၢ်တဲဖိစါန့ၣ်, တၢ်မၤခဲန့ၣ်သတူၢ်ကျါန့ၣ် ကလံၤဟဲလံ, ဃူ ကလံၤတဲာ်ဒီးဖဲန့ၣ်တထံၣ်န့ၣ်, ပှၤညါချံတကံၢ်မးယဲၢ်နၤတၢ်တဲဝဲ, တဖဲဒူပူၤတဝီပူၤန့ၣ်ဒီး ထွံၣ်မီၤထီကုၢ် ထွံၣ်မီၤတၢ်ကးဘၣ် ထွံၣ်အိၣ်ယူၤဒ်နၤ, ဝဲမ့ၢ်ဘၣ်ဃးလၢပှၤဒူဖိတဝီဖိတနီၤနီၤဒီး အတၢ်ပျံၤတၢ်ဖးညါ, နၢ်ဟူဒီးယၤယဲၢ်ဒီးသ့ၣ်ညါဒီးလံ, တၢ်အိၣ်သးဝဲဒီးတၢ်ကဘၣ်ကဲထီၣ်သးတမံၤမံၤဒီး တၢ်သံတၢ်ပှၢ်ဒီး ပှၤဖိဒံဖိသၣ်ဒီးနီၢ်သူၣ်နီၢ်သးဘၣ်, ဒီးနီၢ်သူၣ်နီၢ်သးသ့ၣ်ဒီးန့ၣ် အမိၢ်အပၢ်န့ၣ် မ့ၢ်အိၣ်ဘှံး အဝဲသ့ၣ်န့ၣ်ပျံၤတၢ်ဘျီဒီး ဒီးပှၤသူၣ်က့သးပှၢ်ဆီပျံၤဘၣ်တနီၤနီၤယဲၢ်န့ၣ်, ပှၤတၢ်ဒွဲမၤသီၣ်ကလုၢ်မးတဘူၣ်ဘၣ်မုၢ်နၤတၢ်ခဲန့ၣ်, အခဲန့ၣ်လၢကၠီဝါဒီးကနၣ်ထံဃီဃဲနၤ တဘျီန့ၣ်, ဖုသးပှၢ်န့ၣ်တကျိးဝဲဖုဒါန့ၣ် ကြဲးကြဲးကြဲး, တၢ်လံတၢ်လံ, ဖီလီၤဖု, ဖီလီၤတၢ်လံနီၢ်သးလံဧါ, ယတမံၤန့ၣ်ဖုဒီး ယခိးကနၣ်တၢ်ယလဲၣ်, ဒ်လဲၣ်ဒ်လဲၣ်ဒီး နအီၣ်ဘၣ်လီၤမ့ၢ်ဧါ ကလံၤဟဲလီၤယဲ, အီၣ်ဘၣ်လၢဖုတၢ်ဂ့ၢ်တၢ်ကျိၤဝဲ, တဘျီန့ၣ်ဖုသးပှၢ်အိၣ်ဒီးဃဲ, ကၠီဝါန့ၣ်ရိးပံအါထီၣ်တၢ်အူတၢ်ပီလံ, အကလံၤဖဲဟဲတခါန့ၣ် ဒ်သိးကဖီၣ်တရူးဖီၣ်တရံးတကၠိကၠိယၤသၢ တဲအဘိစါန့ၣ်, ကၠီဝါန့ၣ်ရိးရိးရိးတဖျၢၣ်ဖိန့ၣ် ထွံၣ်အူယူၤအူယူၤအူယူၤတဖျၢၣ်ဖိ ကၠီဝါရိးတၢ်အူတၢ်ပီကတၢၢ်ဒီး, ထွံၣ်အူယူၤန့ၣ်လီၤမၢ်အံၤနၤ, ထွံၣ်အူယူၤလီၤမၢ်ဒီး ကၠီဝါအိၣ်ဒီးဃဲ, ကၠီဝါအိၣ်ဒီးဃဲန့ၣ် ကနၣ်ထံလံ ခွဲးတံၢ်အဖုဒ့ခံဒီး, ကရဲၣ်ဒံးပှၤသးမူးမူးနီၢ်နီၢ် တၢ်တဲအီၤ ဝါ, ခံဂၤနာ်က့သ့ၣ်တသီၣ်တသဲဘၣ်, အကၠီမၢလီၤတၢ်ဒီးမၤပှဲၤတၢ်ယလီၤနၤ, ဝါအိၣ်ဒီးဖဲန့ၣ်တဖျၢၣ်ဘၣ်ပနံးတဆံတအိၣ်နၤ, ထွံၣ်အူယူၤဒီးလံ, ထွံၣ်အူယူၤလၢအယံၤန့ၣ်, အယံၤန့ၣ် အကလုၢ်န့ၣ်ဟဲဘူးဒီး ဘူးဒီး ဘူးဒီး ဒ်သိးတၢ်ဟဲတမံၤနၤ, ထွံၣ်န့ၣ် မီၤတၢ်နာ်က့သ့ၣ်န့ၣ်, အူယူၤဒီးပြံၤမဲာ်ပျံၤထီၣ်ဒီးစီၤယၤကံယကိးယၤနၤဆိ, ဝါတဘျီန့ၣ် ကၠီဝါန့ၣ် ကွၢ်ကၠိဒီးလၢ ယံၤန့ၣ် ပှၤဟဲဖျါဝဲတဂၤသူ, သူ, သူနၤ တၢ်သူသူန့ၣ်ဟဲဘူးဒီးဘူးဘူးကတုၤဝဲဟံၣ်ခီၣ်ထံးလီၤ ဟဲထီၣ်ဃီလံ, ကြဲး ကြဲး ကြဲး, ဟဲထီၣ်န့ၣ် ဖးပျဲၢ်နံၤလံနၤ, နသုသ့ၣ်တရၢၣ် နသုဟဲလီၤဖဲဒူပူၤတဝီဖိ သုဟဲဃုတၢ်သံ, ကတပျဲက့ၤတပျဲလဲၤသုနီတဂၤလၢၤဘၣ်, အဲကတၢၢ်န့ၣ်ကဟဲတဖိဃီဒီး, ဝံၤဒ့ခါ ကၠိကၠိ, ကိးပသူလံ, လၢကိးပသူန့ၣ် တၢ်တဝဲသံဒံးတသံတဝဲဘၣ်, ဟဲကံၣ်တဖိလံ, ဟဲကံၣ်တဖိန့ၣ် ကၠီဝါကၠီပူၤခီၣ်ကၠီကၠီဖးဃုာ်န့ၣ် ပှၤသၢန့ၣ် ထၢဒီးဘၣ်ဒီတၢ်အူတၢ်ပီစဘၢၣ်စၢၤလံဟဲ, ပှၤမ့ၢ်ဘၣ်ဃးလၢ တၢ်တဲဝဲဒၣ်လၢန့ၣ် ခံဂၤဒုးနီၢ်သးယဲနၤဧၢ ခံဂၤသၢဂၤန့ၣ် တပျိၢ်တပျးကျဲန့ၣ် ဝဲလဲၤကံၣ်တဖိဃီလံ, မ့ၢ်ခ့ဘၣ်သးညါ မ့ၢ်ဂ့ၤထွံၣ်မီၤအူယိၤနီၢ်သးတစဲးဖိဒီး, ဝဲလဲၤကံၣ်ဖီၣ်ကြ့တၢ်ပီကီလံ, လၢလဲၤကံၣ်ဖီၣ်ကြ့န့ၣ် ဝ့ၢ်နးတဂုၤဒီးယၤဒုးဒီး ကၠူကၠါ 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 တၢ်တဒုန့ၣ် တၢ်တဲဝဲဒၣ်မၤတၢ်တချုး မၤတၢ်ပှၤညီတဘၣ်နီတထံၣ်ယၤဒီး, ဒီးပှၤခးပၠးလၢပျၢ်စုၣ်ပၢ်ပျၢ်ဒီးတၢ်အူတၢ်ပီဒီးပှၤဆဲးပၠးယၤန့ၣ်, ဝဲဂဲၤပျုၢ်တပှၢ်တၢၢ်တပျၢ် တပျၢ်န့ၣ် က့ၤကအုညါ က့ၤကအုန့ၣ် က့ၤကံၣ် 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 က့ၤကံၣ်န့ၣ် ပှၤဖိခီၣ်ဒီးတပျးကျဲဒီးအပှၤတဖုဆံတဖုန့ၣ် ကလဲၤလူၤယဲန့ၣ် ကၠီဝါတဲလိၣ်လဲၤလူၤတၢ်တဲအီၤဖုဒ့, ဘျးတမီၢ်န့ၣ် တမ့ၢ်လၢကပူၤလၢၤဘၣ်တၢ်တဲအီၤ, ကိးရ့ၣ်ကိးရ့ၣ်, မုၢ်ဝါထီၣ်တၢ်န့ၣ် သုထံၣ်ဝဲနၢ်ဟူဝဲတၢ်ကစီၣ်လၢအဂ့ၤလီၤ, က့ၤကအုညါ က့ၤကံၣ်ဝဲတၢ်န့ၣ် ပှၤဒူပရိဖိကနၣ်ဒ်အ့ လီၤကအုလီၤကညီနၤ လီၤပျံၤလီၤဖုးနၤ, အိၣ်နၤတၢ်တဲဖဲန့ၣ်တပျၢ်ဖိန့ၣ် က့ၤကအုကအုလီၤမၢ်နၤ, က့ၤကအုလီၤမၢ်လၢဖုသးပှၢ်န့ၣ်တၢ်လံ, ဖုသးပှၢ်တၢ်ကျီတၢ်တဲအတၢ်လံ, ကဲထီၣ်လၢမ့ၢ်အဖုဒီး, ကဲထီၣ်တၢ်တဲအဖု တလိၣ်ကးလီၤမ့ၢ်မ့ၢ်ပှၤတဂၤန့ၣ်ဒုး, တၢ်ဖံးတၢ်မၤလၢဟီၣ်ခိၣ်ချၢလၢဝံၤလံတၢ်တဲအီၤ, ကဲမ့မ့ၢ်ဒ်န့ၣ်ဖုဒုးကမံဆိကဲးဖိ တၢ်တဲအီၤမ့ၢ်ဝံၤမ့ၢ်ဆဲးဖုဒုးသူၣ်မုာ်သးမုာ်လီၤ တဘျီန့ၣ် တၢ်တွဲနၤတီၢ်လီၤယၤတီၢ်လီၤနၤမံယၤမံ, မံ, မံမံဘူးဒီးလၢမုၢ်ဝါထီၣ်ပံလ့, ပံလ့ပံလ့န့ၣ် ပှၤဒူပရိဖိန့ၣ် ဟဲသီၣ်ညါ ပလၢလၢပလါလါနၤဧၢ, ဟဲသီၣ်ဝဲပလၢလၢပလါလါတုၤဖဲတဝီသးပှၢ်ဟံၣ်ခီၣ်ထံးဒီးတဲပၠးဝဲတဝီသးပှၢ်န့ၣ် တၢ်ကအုကညီယဲန့ၣ် ပှၤ တဝီသးပှၢ်ပှၤဒူပရိဖိကိးဖှိၣ်ရိဖှိၣ်လိာ်သးလၢလဲၤဝဲလၢဖုသးပှၢ်န့ၣ် လဲၤကံၣ်တူၢ်တူၢ်တုၤဖဲဖုန့ၣ်ဟံၣ်ခီၣ်ထံးလီၤ ဝဲဖု, ဝဲဖုဧၢ, ဝဲနၤတၢ်တဲအီၤဖုဧၢ, အဲဒုး ပပပပနတၢ်အံၤဒုး ပှၤတၢ်ကအုကညီခါန့ၣ် မနၤကီးဒုး ဒီးမတၤဒုးလဲၣ်နၤတဝဲ, မတၤဒုးလဲၣ် မတၤဒုးလီၢ်ဒုး လဲၤကွၢ်လၢသးပျၢ်န့ၣ်ဟံၣ်မီၢ်တၢ်တဲအီၤ, ကဲ ကံၣ်လီၤတခီ ကံၣ်လီၤတခီ, တဘျီန့ၣ် အဝဲသ့ၣ်ဒီးအဖှဲးဆံတဖှဲးန့ၣ် ကံၣ်လီၤနၤ ကံၣ်လီၤယၤ ကံၣ်လီၤတုၤဝဲသ့ၣ်ဟံၣ်ခီၣ်ထံးလီၤ လဲၤလူၤပၠးဝဲ တၢ်ခီၣ်လီၢ်က့ၤန့ၣ် တလဲၤလူၤပၠးဘၣ်, တၢ်နၤဟံၣ်အိၣ်ဖဲန့ၣ်ဖဲန့ၣ် ကၠီသူကၠီဝါပှၤသ့ၣ်ညါဒီး ပှၤလဲၤ လဲၤလဲၤဘူးကတုၤန့ၣ် ပှၤထံၣ်လၢအဃီခီၣ်ထံးန့ၣ် လီၤဘျးဖဲန့ၣ်တကဲလၢၤ ဘၣ်နီၣ်က့ၤထီၣ်ဃီန့ၣ်တကဲလၢၤဘၣ် ထီၣ်တသွါဒီးခံသွါန့ၣ် ကလီၤတၢ်လၢခိၣ်နူာ်ဖဲန့ၣ်သ့ၣ်ညါဘၣ်, ရဲၣ်ဖဲန့ၣ်ပူကနံၤ အတၢ်တွဲလဲၤလဲၤဘူးထီၣ်လၢကွၢ် တၢ်တဂၤန့ၣ်ဒုး မ့ၢ်အမိၢ်ပှၢ်လိၤဒုး နညါဟုဟုနၤ နအုၣ်ထီၣ်မၤယဲနၤ, ဝံၣ်ဒီးတဝီသးပှၢ်ဒီးပှၤဒူပရိတနီၤနီၤဃၣ်ခိၣ်ဖး ဝံၣ်နအုၣ်နပိာ်ဖဲလဲၣ်ဖု, ဒီးပှၤတဂၤသံမနၤကီးဒီးနအုၣ်တၢ်လီၤတဝဲ, တလီၤဆီဒီးပှၤသံန့ၢ်လၢအနံၤအါသီအါဒီး, ဟ့ တဲဝဲဒၣ်မ့ၢ်ဘၣ်ဃးလၢဖိဒိၣ်ဖိဒိၣ်တဂၤဒ် တၢ်တဲတဝီသးပှၢ်ဧၢ ပှၤဝဲမ့ၢ်ဘၣ်တဲတၢ်ကတိၤလၢာ်န့ၣ်, အမိၢ်ပှၢ်ဒုးဘၣ်ဒီးကသံဖးယံာ်လံ တၢ်ဝံတၢ်နါအိၣ်ဒီးက့ၤဖိလိၤလီၤဒၢးမးဖုဒဲး, နကွၢ်ထံး တၢ်ခါအံၤပှၤတုၤ ပှၤဆဲးဒီးပျၢ်, ပှၤတုၤဒီးဒီကွၢ်ထံး, တၢ်မၤဝံၤလံမ့ၢ်ပှၤဝဲန့ၣ်, ဘၣ်ဘျီန့ၣ် ပှၤဒူပရိဖိသူၣ်ခုသးခု, နသူၣ်ခုသးခုဘျီဒီး, ကဲ, တၢ်တဲအီၤတၢ်ဖုမၤကယဲလီၤတဝဲ ပှၤတဂၤကၠီအံၤ, ဘၣ်ဒွဲၣ်ထီၣ်က့ၤဒီးဟံၣ်အဃီဧါ ဒ်လဲၣ်ဒ်လဲၣ် လၢညါခီၣ်ထံးခီၣ်ဘိဒီး ကမၤစၢၤဘၣ်နသုတစဲးဖိတမှဲးဖိယါဒီး, လၢညါခီၣ်ထံးခီၣ်ဘိနမၤစၢၤပှၤညီအိၣ်ယဲၢ်တၢ်တဲအီၤဖု, တဘျီခီဒီးဖဲပှၤကမီလီၤ ပှၤမၤထံအူထံပီမၤစၢၤဝဲယဲၢ်တသ့ဖဲသ့, တၢ်မၤတၢ်ကဲထီၣ်သးခါအံၤ တတူၢ်ကလာ်ခါအံၤသးတိၢ်တၢ်တဘၣ်ယဲၢ်ဘၣ်, ဒ်လဲၣ်ဒ်လဲၣ်ဒီးဘၣ်မၤဘူၣ်က့ၤအီၤလီၤတၢ်တဲအီၤ မ့ၢ်ဘၣ်ဃးတဖုသးပှၢ်တၢ်မၤဘူၣ်မၤဂ့ၤမၤဝါက့ၤအမူမူနီၢ်နီၢ်န့ၣ်, တဘျီန့ၣ်တၢ်ပှၤဒူပရိဖိကိးဖိရိဖိဒီးပှၤမၤဘူၣ်မၤဘါက့ၤအဝဲသ့ၣ်သ့ၣ်န့ၣ်, ဝဲတဘျီန့ၣ် တၢ်တဲပကပာ်ပတုာ်က့ၤဝဲကၠီဝါကၠီဖုခီၣ်ကၠီကၠီဖးဃုာ်အဂ့ၢ်အကျိၤဖဲတစဲးဖိ, ပကက့ၤဒၣ်လၢလီၢ်ခံလၢဖုကဆီထံဒီးအဒံၣ်ဖိဖိလံၤ, ဒီးအခ့ဒီးအပှၤ ဒီးအပုၢ်ဒ့သ့ၣ်တဖၣ်န့ၣ်နၤ စးထီၣ်မ့ၢ်ဖဲအဝဲခွဲးလိာ်သးဒီး ကၠီဝါကၠီဖုခီၣ်ကၠီကၠီဖးဃုာ်အဝဲသ့ၣ်သ့ၣ်သၢဂၤန့ၣ်ဝံၤလီၤဒီး, ဖုကဆီထံန့ၣ် ကဘၣ်က့ၤဒၣ်လၢကစၢ်ဒူကစၢ်တဝီန့ၣ် ကက့ၤတရံးဒၣ်လၢ ကဘၣ်လဲၤမၤစၢၤဝဲညီဒီး ကဘၣ်က့ၤတရံးဒၣ်လၢဝဲတဘိနၤဧၢ, တၢ်ပှၤဟဲဃ့တၢ်မၤစၢၤ ပှၤဟဲကိးတကၠိကၠိလီၤမးတဲအဖိစါန့ၣ်, အဝဲသ့ၣ်သ့ၣ်န့ၣ် ဒၢးထီၣ်လ့ၣ်န့ၣ် ဝဲဖျီဒီးဝဲနၤ လွဲတလွဲ လၢတဝဲ, ကျဲမ့ၢ်တပျီမနၤမ့ၢ်တပျီဘၣ်ဒီး ပှၤဒူဖိတဝီဖိသ့ၣ်န့ၣ် ကဘၣ်ကျီပျီဝဲသ့ၣ်ဂံၢ်မနၤလံဂံၢ်ဒီး က့ၤဝဲကီကီခဲခဲန့ၣ် က့ၤဒီးက့ၤ က့ၤဒီးက့ၤ က့ၤ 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 တၢ်တဲဝဲဒၣ် ကဘၣ်ဝဲမုၢ်ဃ့လီၤထီထီန့ၣ် က့ၤတုၤဝဲထံကျိဖးဒိၣ်တဘိနၤ, ပှၤထံကျိဖးဒိၣ်တဘိန့ၣ်ဒီး ပရံထံကျိက့ဘၣ်နၤဧၢ, ကနဲသိးဝဲတဲအဖိစၢ်န့ၣ် ဒိၣ်န့ၢ်သုမွဲကျိ ဘူးဒီးဘူးလီၤ နဲသိးဃိၣ်လီၤကျိညါက့ ဖးဒိၣ်ဖိညါက့နၤ, ဝဲမ့ၢ်ဘၣ်ဃးဖုကဆီထံန့ၣ် တဲဝဲအပုၢ်ဒ့မ့ၢ်ဘၣ်ဃးလၢ ဖုသွဲၣ်လး ဖုမ့ၣ်အူ ဒီးဖုတူၢ်တူၢ်န့ၣ် ကဲ ပုၢ်ဒ့ ဖိသ့ၣ်လံၤသ့ၣ်ဧၢ, ကခါဒ်မုၢ်ဘၣ်လီၤလံ တၢ်တဟါညါဒ်ပကတ့ထီၣ်တၢ်အိၣ်ဘှံးအိၣ်သါလီၢ်လီၤ. ခဲမုၢ်ဆ့ၣ်မးဒီး ပကခီဂီၤဖဲထံကျိဖးဒိၣ်ချၢအီၤ တၢ်တဲအီၤ. တဘျီန့ၣ် တၢ်တဲအဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိတနီၤနီၤန့ၣ် တၢ်တဲဝဲဒၣ်ဃ့ၢ်လီၤက့ၤဝဲကျီၢ် ဃ့ၢ်လီၤက့ၤပနၢ်န့ၣ်, တဘျီန့ၣ် တၢ်တနၤန့ၣ် တၢ်တဟါန့ၣ် တၢ်တဲဝဲဒၣ် ပှၢ်တၢ်အၢၣ်အုးနၤဧၢ, တၢ်အၢၣ်အုးလီၤဒ်ဖုကဆီထံကွၢ်ဃဲဃဲအပှၤနၤ, တၢ်မူခိၣ်ကစူၤနၤဧၢ, ကဲဖိသ့ၣ်လံၤသ့ၣ်ဧၢ, ဒ်လဲၣ်ဒ်လဲၣ်မၤပာ်တၢ်ခိၣ်ဒုးမနၤခိၣ်ဒုးမုၢ်မုၢ်နီၢ်နီၢ်နီၤ, ကွၢ်လၢတၢ်အိၣ်သးဝဲဒီးမူခိၣ်ကစူၤ ဃုပာ်သ့ၣ်မုၢ်ဝၣ်ဘိတၢ်တဲအီၤ. တဘျီန့ၣ် နၤဃုပာ်ဝဲဒၣ်သ့ၣ်မုၢ်ဝၣ်ဘိ ယၤဃုပာ်သ့ၣ်မုၢ်ဝၣ်ဘိ, တဘျီန့ၣ် ပှၤဒူဖိတဝီဖိန့ၣ် လၢဖီအီၣ်တ့ၤအီၣ်တစဲး ဖီအီၣ်တ့ၤအီၣ်ယ့ၢ်လီၤ. မ့ၢ်ဘၣ်ဃးလၢဖုကဆီထံန့ၣ် ဆ့ၣ်နီၤတဲသကိးတၢ်ဒီးအပုၢ်ဒ့ဖဲန့ၣ် ခံဂၤသၢဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤ မၤကဒံမၤကဒါမုၢ်ဘၣ်လီၤန့ၣ်တဟါနၤ, တဘျီန့ၣ် အဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤလီၤဒီး မံဝဲလၢတဂၤလၢလီၢ်တဂၤလၢကျဲန့ၣ် အကျီၢ်ပနၢ်နာ်ကသ့ၣ်တၢ်တဲဝဲဒၣ် အဝဲဘံဃာ်ဝဲကၢဃာ်ဝဲမူနီၢ်နီၢ်ယ့ၢ်လီၤ. ဘၣ်မနုၤအကျီၢ်ပနၢ်မ့ၢ်တအိၣ်ဒီး တၢ်လဲၤတၢ်က့ၤနာ်ကသ့ၣ်ဒီး ကနၣ်ချုးယ့ၢ်လီၤ တဲအဖိစၢ်န့ၣ် ဝဲခဲန့ၣ်ကဘၣ်လၢ 7 နၣ်ရံၣ် 8 နၣ်ရံၣ်န့ၣ် မူခိၣ်ကၠီဝူလံနၤ, မူခိၣ်ကၠီဝူဒီးကၠူ, ကၠီဝူဒီးကၠူ, ကၠီဝူဒီးကၠူနၤ, မူခိၣ်ကၠူန့ၣ် တမ့ၢ်ဒ်သိးလၢကလံၤဟဲသီၣ်ဂီၤဟဲမူခိၣ်ကၠူဖးဒိၣ်ယဲတမ့ၢ်ဘၣ်, အကၠူဒိၣ်ကၠူဖးဒိၣ်ညါ တၢ်မၤကလံၤဒ်ဟဲဒၣ်နီၢ်မုာ်လီၤ. မူခိၣ်ကၠူ ကၠူ ကၠူဒီးကၠူ ကၠူဒီးကၠူနၤ, ကၠူညါဒီဒီနၤနၤ, တနီၤနီၤန့ၣ်မံမုာ်လီၤယ့ၢ်. တဘျီန့ၣ် ဖုကဆီထံန့ၣ် တၢ်တဲဝဲဒၣ်တၢ်မၤဒီးသူၣ်က့သးပှၢ်ဒီးတဘျီခီဒီးမံနီၢ်မံနီၢ်အံၤလီၤ. နီၢ်ဒီးသးဒ်သိးလၢဖးဖီမုၢ်တကွၢ်မုၢ်န့ၣ် ထုးထီၣ်ဝဲသ့ၣ်မုၢ်ခံဝၣ်မုၢ်ခံ ဘျၢလီၤဝဲကျိ ကျိကျိကျိနၤ ပှၤနၤ. တဘျီန့ၣ် ဖုကဆီထံန့ၣ် အဝဲဆ့ၣ်နီၤတၢ်ဃဲ ဃဲ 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 ကွၢ်ဒီးဖံဟးဖိန့ၣ် ဒီးထံကျိပူၤန့ၣ် တၢ်သီၣ်ညါပျိၤပျါ ပျိၤပျါ ဖီဖး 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 ဒ်သိးတၢ်ဟဲထီၣ်ဟဲဂ့ၤတၢ်တမံၤနၤဧၢ, ကနၣ်ဝဲတၢ်ခီၣ်လီၢ်ဒ်သိးတၢ်ခီၣ်လွံၢ်ခီနၤ. ဖုကဆီထံကကွၢ်လၢအယံၤတကွၢ်ဖျါတထဲန့ၣ်ထဲဘၣ် သူၣ်က့သးပှၢ်န့ၣ်, တဘျီန့ၣ် ဘံၣ်လီၤမဲာ်သၣ်ရိးတၢ်အူတၢ်ပီ ဆ့ၣ်နီၤအါထိးဃဲ, ဆ့ၣ်နီၤအါထိးကွၢ်တၢ်ယၢ်ခီ ယၢ်ခီ ယၢ်ခီဒီးဖံဟးဖိန့ၣ် အပှၤနၤ အိၣ်ဒီးလၢတမးတဒူနၤဧၢ, ကိးညၣ်ဘိ 20 30 အိၣ်ယံၤနၤ, ဘၣ်ဒီးတၢ်စူၤတၢ်အုၣ်ခံမံၤတမံၤကနၢမ့ၢ်ပှၤကညီအစိၤယံၤ. အဝဲသ့ၣ်သ့ၣ်န့ၣ် ထိဒီးခိၣ်န့ၣ် ဟဲလူၤလၢဖုကဆီထံဒီးအဒံၣ်အဖိဖိလံၤအိၣ်န့ၣ်, တၢ်မၤဖဲအကျါဒ်မိၤဆိဒ်ပာ်တဂၤခံဂၤယဲ ဖဲဘၣ်ဃးလၢတံၤတခိးဒီးတံၤထီပျိသ့ၣ်ရဲၣ်မ့ၢ်သုနီၣ်ဘၣ်ဒံးအသ့ၣ်ညါဘၣ်. ဝဲနၤတဘျီဒီးပှၤဒူဖိထီဖိလၢနီၢ်သးဖဲန့ၣ် အိၣ်တဂၤခံဂၤယံၤ တၢ်သီၣ်ပျုၤပျုၤပျၢ်ပျၢ်လီၤ. တဘျီန့ၣ် နၤဂဲၤထၢၣ်ယၤဂဲၤထၢၣ်ဖျီဖုထွဲ တၢ်သီၣ်ဘူးထီၣ်ထံကျိပူၤလံန့ၣ် တကပၤန့ၣ်ဒီး ဒီးတၢ်ဟဲယီၢ်သီၣ်ဒီးသ့ၣ်ဃ့ဝၣ်ဃ့သီၣ်ခါန့ၣ် ဒီးမတၤဒုလဲၣ်နၤဖု. အပှၤနၤတၢ်တခါဒ်တဲဝဲတမၣ်အဲၣ်တဲဝဲဒၣ် တမၣ်လၢထံကျိပူၤနၤဧၢ, ထံကျိတဘိအံၤဘၣ်ဒီး တမၣ်ကအိၣ်နၤဧၢ, တမၣ်ဟဲဒၣ်ဒီးအိၣ်ညၣ်ဘိ 20 30 တဲဝဲ. ဟါ, ဝ့ၢ်တဘျီန့ၣ် အဝဲသ့ၣ်န့ၣ် ကၠီၣ်ထံသးလံနၤ, ကၠီၣ်ထံသးလီၤဒီး ပှၤမ့ၢ်ဘၣ်ဃးလၢကိးဃီၤဝဲအပုၢ်ဒ့ ပကတဲမး ပုၢ်ဒ့ဖးသွဲၣ်လး ပုၢ်ဒ့ အဝဲတ့ဝဲဒၣ်ဖုမ့ၣ်အူ ဖုသွဲၣ်လး ဒီးဖုတူတူၢ်န့ၣ် ဟဲတုၤလီၤကဲဖုဒ့ ဒ်လဲၣ်ဒ်လဲၣ် ဟ့ၣ်ကူၣ်ဟ့ၣ်ဖးမံၤမံၤဖုဒ့ အဲၣ်ကၠီဒဲးဘၣ်မၤယလဲၣ်နၤတၢ်ဟါ, တမ့ၢ်ဒ်သိးတမၣ်သ့ၣ်ဒီး တမ့ၢ်ဒ်သိးတမၣ်ဝံတမၣ်နါမး တမၣ်မုၢ်ဆ့ၣ်မုၢ်ဂီၤလီၤ. တၢ်တဲအီၤကၠီတမၣ်မုၢ်ဆ့ၣ်မုၢ်ဂီၤယဲဒ် တမ့ၢ်ဒ်သိးတၢ်ဝံတၢ်နါဘၣ် ဘၣ်ဆၣ်သနာ်က့န့ၣ် တၢ်အူတၢ်ပီပသူအီၤလၢပကဒီသဒၢလၢပကစၢ်သးသ့ၣ်ညါတကလုာ်ကလုာ်ညါတဝဲ, ဆိကမိၣ်ဆိကမးန့ၣ် နကဘၣ်မၤ နကမၤယဲလဲၣ်. ဖုဆီထံန့ၣ် ဆိကမိၣ်တၢ်ယၢ်ခီ ယၢ်ခီ ယၢ်ခီ, ဒ်လဲၣ်ဒ်လဲၣ်ဒီး တလိၣ်ကိးဂဲၤထၢၣ်ပှၤကညီခဲလၢာ်ဘၣ်, လၢမ့ၢ်ဘၣ်သးမ့ၢ်စ့မံၤဒီးဝဲန့ၣ်တၢ်တဲအီၤ တဘျီန့ၣ် ဖုကဆီထံန့ၣ် တၢ်တဲအဝဲရိးတၢ်အူတၢ်ပီန့ၣ် အဝဲထုးထီၣ်တၢ်လၢအထၢၣ်ပူၤတမံၤနၤ, ထုးထီၣ်မနုၤလဲၣ်မနုၤလီၢ်တသ့ၣ်ညါဘၣ်. တဘျီလဲၤထီၣ်ဖဲတၢ်မဲာ်ညါတကုာ်န့ၣ် အဖှံလီၤဝဲအခိၣ်အဃၢၤန့ၣ်ဝးဝး, ဖှံလီၤဝဲဖြး ဖြးဖြးတဖျၢၣ်ဖိန့ၣ် ဖှံလီၤသ့ၣ်ထီၣ်န့ၣ် မ့ၢ်အတၢ်ဟဲထီၣ်ဒံးအဝၣ်ခိၣ်စူၤဧါ မ့ၢ်တၢ်စုမဲခိၣ်စူၤဧါသ့ၣ်ညါဘၣ်. ဒ်သိးတီၤတကလုာ်အံၤနၤ, တၢ်အိၣ်ညါအခိၣ်အဃၢၤန့ၣ်ဝးဝး, တၢ်ခိၣ်စူၤဒ်သိးအဝဲဘီးထီၣ်ဒ်သိးမၢတဘ့ၣ်တဘ့ၣ်တဘ့ၣ်န့ၣ်, တၢ်မၤသ့ထဲလဲၣ်မ့ၢ်နီၢ်ကီၢ်ထဲလဲၣ် တမ့ၢ်နီၢ်ကီၢ်ထဲလဲၣ်ဒီး တယာ်တဘၣ်မးနီၤ ဒီပုၢ်ဒီဝဲၢ်သ့ၣ် တၢ်ပှၤဆၢကဲအံၤ ပှၤတဲယဲဒီးဘၣ်တဲပျးဝဲခံယဲလီၤ. ဝဲနၤဖုကဆီထံမၤဝဲန့ၣ်ဝံၤလီၤန့ၣ် မ့ၢ်ဘၣ်ဃးလၢဖုသွဲၣ်လးဖုတူၢ်တူၢ်ဧါ မ့ၢ်ဒီးလၢ ဖုန့ၣ် အဝဲဒၣ်ဖုမ့ၣ်အူဧါ ပှၤလီၤမၢ်တၢ်ယံာ်လီၤဒီး တဲက့ၤကိးက့ၤဝဲမံၤဝဲသၣ်ဆဲတၢ်ခိၣ်ယီၢ်ကၠီဒီး ဝံသးစူၤလီၤကိးမံၤမ့ၢ်ကမၣ် ပှၤနၤ အပုၢ်ဒ်န့ၣ်တဂၤခံဂၤနာ်ကသ့ မၤကဒီးတၢ်အူတၢ်ပီဖဲန့ၣ် တကထၢထၢခံကထၢထၢယဲနၤဧၢ အဃိနၤတၢ်တဲဝဲဒၣ်မ့ၢ်ဘၣ်ဃးတမၣ်သ့ၣ်န့ၣ် ဟဲဘူးဒီးဘူးဒီးကဟဲဝဲက့ၤ ကဟဲဝဲန့ၣ် ကဟဲဃီၤန့ၣ် ပှၤဟဲဃီၤဝဲတဖျိနၤဧၢ ဟဲတဖိဒီးဟဲတဖိနၤ ဒီးတၢ်ခိၣ်စူၤတၢ်ကနၣ်အ့ၣ်သ့ၣ်န့ၣ် ဘီးလီၤသးညါတဘ့ၣ်ဘ့ၣ် ဒ်သိးဝၣ်ခိၣ်စူၤလီၤဒီး အကနၣ်အ့ၣ်ဘျီဒီး ပှၤသွဲၣ်စူၤဝဲသ့ၣ်တဖၣ်န့ၣ် ဟဲဃီၤညါပြီသီညါ ဖြီဖြါ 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 တၢ်သီၣ်ဖဲတၢ်ခိၣ်တၢ်ဃၢၤန့ၣ် တၢ်တဲပှၤပှၤပှၤ နကနၣ်ဒီး တမၣ်ဒ်လၢဟဲတဖိတၢ်လၢအစ့သ့ၣ်န့ၣ် မ့ၢ်ဒီးကသံတဘျုးဘိနၤ ယၤပှၤနကနၣ်လိၤညါလၢၤဘၣ် တဘျီတမၣ်န့ၣ်က့ၤ တၢ်လၢအလီၢ်အကျါန့ၣ် ကလီၤလၢထံကျိပူၤန့ၣ် ပျုးပျး ပျုးပျး ပျုးပျးလီၤမၢ်န့ၣ်ကၠီ ဖုကဆီထံန့ၣ် ဖီၣ်တရံးကွံာ်အတၢ်အူတၢ်ပီဝံၤလီၤဒီး အဝဲဆ့ၣ်နီၤတဲသကိးကဒါတၢ်အပုၢ်ဒ့န့ၣ် တဘျီဒီးမ့ၢ်ဘၣ်ဃးလၢအပုၢ်ဒ့လံန့ၣ် တဂၤခံဂၤဒီးပှၤဒူဖိတဝီဖိ ဘၣ်ဃးလၢပကတဲမး တံၤထီပျိာ်တံၤတခိၣ်အမိၤဆိဝဲန့ၣ်မး မ့ၢ်ဘၣ်ဃးလၢတၢ်လံၤခွါပုၢ်ဒ့လၢဟဲလူၤဝဲဒၣ် ဖုကဆီထံတၢ်မၤစၢၤသ့ၣ်မတၤဒီး ပှၤတၢ်တဲအီၤဖု ပကမံဆိက့ၤတပဲာ်နီၤ တၢ်တဲအီၤမုၢ်မ့ၢ်ဝါထီၣ်မး တၢ်လံၤမံခီမံခီတဝဲ ဖုနာ်သ့ၣ်ဖုကဘၣ်မံယဲတဝဲ တဘျီန့ၣ် အဝဲသ့ၣ်န့ၣ်တီၢ်လီၤသးနီၤ တချုးလၢတီၢ်သးန့ၣ် ဖုကဆီထံန့ၣ် ဖီၣ်တရံးဝဲမူးမူးနီၢ်နီၢ်လီၤ ကွံာ်လီၤဝဲတၢ်ဃ့န့ၣ် မၤပျၢ်ဒုးမၤပျၢ်ဝဲလံ ကွံာ်လီၤလၢအသီတကလုာ်န့ၣ် တၢ်မ့ၢ်ဟဲန့ၣ်ဒ်သိးတၢ်ကိးဝဲထၢၣ်နီၣ်ယဲန့ၣ် တဘျီန့ၣ် ဖုကဆီထံမၤတရံးဖီၣ်တရံးဝဲဝံၤလီၤဒီး အဝဲသ့ၣ်န့ၣ်တီၢ်လီၤဒီးမံဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢဖုကဆီထံ ဖုကဆီထံနီၤနီၤ အဃိန့ၣ်ဒီး 34 ကူးဒီး ပကမၤပတုာ်ဖဲတစဲးဖိ တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသီဘူၣ်သီခါဖၢခိၣ်မ့ၢ်ဒီးဝံသးစူၤလီၤနီၤနီၤ အဃိန့ၣ် ပဘၣ်စံးဘျုးအပုၢ်ဒ့ လၢအိၣ်လၢနိၣ်တရ့ ပုၢ်ဒ့နိၣ်တရ့တဂၤနီၤ ကီၢ်ဃံလၤနီၤ တၢ်ဘျုးဒိၣ်မးလၢဆှၢပာ်န့ၢ်ဝဲတၢ်တဲတရ့ တၢ်မၤအီၤဒီး ကစၢ်ဒ်မၤချုးမၤဒါသးလၢလီၤ အသီမ့ၢ်လီၤဒီးပကတဲနီၤနီၤ အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်ကၢပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.